ကဲ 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 တဟါညါဒုးထံၣ်လိာ်သးဒီးလၢကွဲၤဒီနၢ်ပူၤလံ တဟါညါအံၤ ဖါတံၢ်ကမၤသီၣ်မၤသဲဟီဒီးဘၣ်ဃးလၢတၢ်လၢပျၢၤလၢကွဲၤဒီနၢ်ပူၤဒီး ဖိဒိၣ်မုၣ်ဖိဒိၣ်ခွါသ့ၣ်တဖၣ်ညါကနၢ်ဟူဘၣ်ဝဲလီၤ. တၢ်နၢ်ပှၤတဲဝဲဒၣ်လၢပျၢၤန့ၣ် မ့မ့ၢ်ခဲအံၤဒုးပှၤကိးဝဲလၢတထ့ယၤသနီၤ လၢပျၢၤဒုးဝဲဒီးပှၤတကိးလၢတထ့ဘၣ် ပှၤကိးဝဲတမံၤအိၣ် လၢပျၢၤန့ၣ် ပှၤကိးဝဲဒၣ်လၢ ပှၤကဲဒိၣ်အိၣ်တဂၤ, ပှၤကဲဒိၣ်, တၢ်ပှၤကဲဒိၣ်န့ၣ် ပှၤ လၢဝဲ လၢခံတစိၤန့ၣ် ဘၣ်ဒီးကိးလၢသ့ၣ်ခိၣ် လီၤဂာ်လၢခဲတစိၤဝဲတထ့ အဝဲန့ၣ်ပှၤကဲဒိၣ်, ပှၤကိးပှၤကဲဒိၣ်အိၣ်တဂၤ, တၢ်နၢ်ပှၤကဲဒိၣ်တဂၤန့ၣ် အိၣ်ဝဲဒၣ်အမါတဂၤ အိၣ်ဝဲခံဂၤန့ၣ်သု အိၣ်ဝဲဒီးအမါခံဂၤန့ၣ် တၢ်တဘျီန့ၣ်မၤဝဲဒ်လဲၣ်န့ၣ်, ပအိၣ်ဝဲယံာ်ထီၣ် ယံာ်ထီၣ် မၤမၤအီၣ်အီၣ် ယံာ်ထီၣ် ယံာ်ထီၣ်တဘျီတၢ် ဒီးအမါတဂၤန့ၣ် ဒီးတၢ် ကတ့ဝဲဖိဒံဖိသၣ်ယၤသနီၤ, ဒီးမုၢ်မ့ၢ်ဟါဟါဒီးဘၣ်ဒီးပက မုၢ်ဆါခီဒီးလဲၤဖံးလဲၤမၤဒီးအီၣ်အီၣ်ဝံၤဒီးမုၢ်ဟါကမံဝဲဒုးဘၣ်ဒီး ဒီးအကတ့ဝဲအဒံၣ်ဖိယၤသီ ဒီးတၢ်ယံာ်ထီၣ်ယံာ်ထီၣ်နၤဧၢ, တၢ်န့ၣ်အိၣ်ဝဲယံာ်ထီၣ်ယံာ်ထီၣ်ဒီးကတ့ဒံၣ်တ့ဖိဝဲဒီးအမါတဂၤန့ၣ်ဒီး ဆဲမိၣ်လိၣ်ထီၣ်ဟုဖၢက့ၤနၤ မါတဂၤန့ၣ်ဒီး မၤသ့လၢ ဟုဖၢမိၣ်လိၣ်ထီၣ်ဝဲဘျီဒီး တူၢ်တလူတပရံဘၣ်နၤ ပှၤ အိၣ်ဖဲန့ၣ်ယံာ်ထီၣ်ယံာ်ထီၣ်တဘျီတၢ် ဒီးတၢ်အမုၢ်နံၤမုၢ်သီဘၣ်လါဘၣ်ဘျီ ပှၤဖိအိၣ်ညီသွါလၢနၤ အဖိအိၣ်တဘျီသွါလၢဒီး ပအိၣ်လီၤဝဲဖြီလၢတဂၤ ပတၢ်န့ၣ်တမ့ၢ်ဖိအိၣ်တဂၤဘၣ်နၤဧၢ, အတၢ်တဃ့ၢ်ဘၣ်ကိးဝဲ, အိၣ်ခံဂၤကဒီး, အိၣ်လီၤဝဲတဂၤန့ၣ်ဖြီ, ဝံၤဒီးပအိၣ်ဒီးဝဲတကၠိၢ်ဖိ, ဒီးပအိၣ်လီၤဒီးတဂၤဒီးဖြီခံဂၤနၤတၢ်န့ၣ်, ပှၤဒီး ပှၤခဲအံၤသ့ၣ်အဖိခံဂၤအိၣ်ယဲၢ်နီၤ လၢညါပှၤဖိခံဂၤန့ၣ် အအိၣ် တၢ်မ့ၢ်သးဘၣ်ဒီးပှၤတတဲဘၣ်, လၢပှၤတဲအုးပှၤ လၢပျၢၤနီၤ တမ့ၢ်ခဲအံၤဘၣ် လၢပျၢၤန့ၣ်ဒီး ပှၤတဲဝဲလၢ ပှၤဒီပုၢ်ဝဲၢ်ဝဲန့ၣ် အအိၣ်တဃ့ၢ်မး အိၣ်ဝဲဒၣ်ခံဂၤအဃိန့ၣ်ဒီး ပှၤတဲယဲန့ၣ်ဒီး ဖါတံၢ်ကတဲယဲန့ၣ်ယလီၤ, မ့ၢ်အဘၣ်တဘၣ်ဒုးသ့ၣ်ညါဘၣ် သုကနၣ်ဝဲ, အိၣ်လၢပှၤဒိကနၣ်တၢ်ဖိစုပူၤလီၤနီၤ, ကနၣ်မ့ၢ်မုာ်ဒုးကမ့ၢ်ဘၣ်သး ကနၣ်မ့ၢ်မုာ်ဘၣ်ဒုးတဘၣ်ဘၣ်လီၤနီၤ, ဒီးပအိၣ်ဝဲခံဂၤဒီး ပှၤအိၣ်လီၤဝဲဖြီတဂၤဝံၤ အိၣ်ဒီးတဂၤဖြီခံဂၤနၤ, ပှၤမ့ၢ်တဘျီညါန့ၣ်ဒုးတၢ် အမိၢ်ပၢ်ကိးန့ၢ်ဝဲမံၤဒ်လဲၣ်နီၤ အမိၢ်ပၢ်ကိးန့ၢ်မံၤန့ၣ် ထံၣ်တၢ်တၢၢ်တဂၤ, အိၣ်လီၤလၢခံတဂၤဃီန့ၣ် ကွၢ်တၢ်ဖျါ, အမိၢ်ကိးန့ၢ်ဝဲမံၤ ထံၣ်တၢ်တၢၢ်တဂၤ ကွၢ်တၢ်ဖျါတဂၤ, ခံဂၤအဖိ, ထံၣ်တၢ်တၢၢ်တဂၤဒီးကွၢ်တၢ်ဖျါတဂၤ အဖိအိၣ်ဖဲန့ၣ်ခံဂၤ, ကဲပကွၢ်ဝဲအဖိခံဂၤန့ၣ်သု တဘျီညါန့ၣ် ဒီးပဘုၣ်အီၣ်ဘုၣ်အီဝဲဒၣ်အဖိခံဂၤန့ၣ် ဒီးတၢ်နုၢ်ဒုးအိၣ်ခံတိၤဒီး ဒုးအီၣ်ဝဲအဖိတဂၤတိၢ်ယါန့ၣ်ဧါသု ပမၤဝဲဒ်န့ၣ်ယံာ်ထီၣ် ယံာ်ထီၣ်နၤ, ပှၤမ့ၢ်တဘျီညါန့ၣ်ဒုးတၢ် ဒီးပအိၣ်ဝဲယံာ်ထီၣ် ယံာ်ထီၣ်ဒီးဝဲ ဘၣ်ဒီးကအိၣ်ဝဲတဘျုးနံၣ်ယၤသု, ဒိၣ်ထီၣ်ဝဲတစဲးဖိဘျီဒီး ပှၤလၢအမိၢ်န့ၣ်နၤ, ပှၤဒၢထီၣ်ကဒီးဃဲနၤ, ဒၢထီၣ်ကဒီးဝဲဃဲကျါဒီး ပှၤဒီးတထံၣ်ညါန့ၣ်ဒီး အဝၤဒီးဘၣ်မၤဝဲတၢ်တဂၤန့ၣ်ဒီး အဝၤမၤဝဲတၢ်တဂၤန့ၣ် ဒီးမၤတၢ်ဒီး တၢ် ပှၤကဲဒိၣ်ဝဲနီၤ, မၤတၢ်ဒုး ဘၣ်ဒီးမၤကၠိကၠိတၢ်အီၣ်ဘၣ်ယလီၤတၢ်န့ၣ် ပှၤကဲဒိၣ် ထူးတီၤပှၤမံၤဟူသၣ်ဖျါန့ၣ်သု, ပှၤဒီးအမါတဂၤန့ၣ် ဒၢထီၣ်ကဒီး ဒီးဒၢထီၣ်နၤ, ယံာ်ထီၣ် ယံာ်ထီၣ်ဒီးပှၢ်ထီၣ် ပှၢ်ထီၣ်ယံာ်ဝဲပအိၣ်ဒီးနၤ, အိၣ်ဖျဲၣ်ဒီးဝဲအဖိဃဲကျါဒီး တထံၣ်ညါန့ၣ်တၢ် ထံၣ်ဝဲဖြီကျါ အိၣ်ဖျဲၣ်လီၤတဂၤ ဟွ့ဒီးအိၣ်ဒံးတဂၤဒ်လၢဟၢဖၢပူၤန့ၣ် အိၣ်လီၤဒီးတဂၤဒီးခံဂၤ ပှၤတၢ်န့ၣ်ဖိတဃ့ၢ်လဲၤလဲၤ, မ့ၢ်အဖိအိၣ်လီၤဒီးဝဲဖြီတဂၤန့ၣ်ဒီး ကိးန့ၢ်ဝဲမံၤ ဟူလၢနၢ်ဝဲန့ၣ်, အိၣ်လီၤဒီးလၢခံတဂၤဒီး မၤလၢစုဝဲန့ၣ် မၤလၢစုတဝဲ အဖိန့ၣ်အိၣ်ဝဲလွံၢ်ဂၤသီ, အဖိအိၣ်ဝဲလွံၢ်ဂၤ ထံၣ်တၢ်တုၤတဂၤ ကွၢ်တၢ်ဖျါတဂၤ ဟူလၢနၢ်တဂၤ မၤလၢစုတဂၤနီၤ လွံၢ်ဂၤ, ဒီးအပိာ်ခွါလွံၢ်ဂၤလၢာ်နၤ ဖးန့ၢ်ဖးတလဲဒ်လဲၣ်လဲၣ်တၢ်န့ၣ်, အမိၢ်ပတအိၣ်ဝဲနီတဂၤဘၣ်. မ့ၢ်တဘျီညါန့ၣ်ဒုးတၢ်, ဒီးအဖိယိၣ်န့ၣ်ဒိၣ်ထီၣ်ဝဲတစဲးကဲး, တစဲးကဲးနၤ, ပှၤဖိဒိၣ်ထီၣ်တစဲးကဲး, တစဲးကဲး အဖိယိၣ်န့ၣ်ဒီး ဘၣ်ဒီးတဲထီၣ်တၢ်ဘၣ်ထီၣ်စဲးကဲးအါဒီး, ထံၣ်ညါန့ၣ်ဒုးပှၤ, ဒီးတၢ်အဖိယိၣ်န့ၣ် တၢ်နကနၣ်လၢအကိးန့ၢ်ဝဲမံၤန့ၣ် ထံၣ်တၢ်တုၤတဂၤ ကွၢ်တၢ်ဖျါတဂၤ ဟူလၢနၢ်တဂၤ မၤလၢစုတဂၤဒီး, ပှၤမံၤယိၣ်န့ၣ်မံၤ မၢရမၤနၤဧၢ, ဒီးတၢ်ထံၣ်တၢ်တုၤတဂၤန့ၣ်ဒီးတၢ် မ့ၢ်တၢ်ဂ့ၤအိၣ်ဖဲလဲၣ်, တၢ်အၢအိၣ်ဖဲလဲၣ်, တၢ်ဝါအိၣ်ဖဲလဲၣ်, တၢ်သူအိၣ်ဖဲလဲၣ်နီၤ, တၢ်ဂီၤအိၣ်ဖဲလဲၣ်, တၢ်လါအိၣ်ဖဲလဲၣ်, တၢ်ဝါအိၣ်ဖဲလဲၣ် ထံၣ်ခဲလၢာ်, လိၣ်တဲလၢၤဘၣ်. တၢ်ထံၣ်တၢ်တုၤဒီး ဝဲပကွၢ်ဝဲတဘျီန့ၣ်, ကးထီၣ်န့ၢ်ဝဲလၢမူခိၣ်ဒီးဟီၣ်ခိၣ်ဆဲးလီၤန့ၣ် အသိးလၢနကွၢ်ဖျါကတၢၢ်န့ၣ်, ဝဲထံၣ်ကၠိဒီး ထံၣ်တၢ်တုၤဝဲန့ၣ်, လၢဝဲတဂၤန့ၣ် တလိၣ်ဘၣ် ဖဲကွၢ်ဖျါန့ၣ်, တလိၣ်တဲလၢၤဘၣ်, ထံၣ်ခဲလၢာ်, အဝဲန့ၣ် ထံၣ်တၢ်တုၤဒီးကွၢ်တၢ်ဖျါ အိၣ်ဒီးလၢခံအတဃ့ၢ်လၢခံခံဂၤဒီးန့ၣ်, ကိးန့ၢ်ဝဲမံၤန့ၣ် ဟူလၢနၢ်, မ့ၢ်တၢ်သီၣ်ဖဲလဲၣ် တၢ်သဲဖဲလဲၣ်န့ၣ် အါ တလိၣ်တဲလၢၤဘၣ်. ပှၤတဲအီၣ်ပှၤဂ့ၢ် ပှၤတဲအီၣ်ပှၤကျိၤ ပှၤကူၣ်ထီၣ်ဖးလီၤတၢ် မ့ၢ်တဲထီၣ်န့ၣ် ဘၣ်လီၤနၢ်ဟူခဲလၢာ်ယလီၤ. ပှၤမ့ၢ်လၢအပုၢ်ဒီးတဂၤန့ၣ်ဒုး မၤလၢစုဒီးဝဲန့ၣ်, ကယဲၢ်မ့ၢ်လၢအဝဲၢ်တကၠိၢ်န့ၣ် မ့ၢ်ထံၣ်န့ၣ်ဘၣ်လံ မ့ၢ်တဲန့ၣ်ဘၣ်လံ နၢ်ဟူဒီးတဲပျးန့ၣ် အါဘျဲၣ်ပာ်အုးကီၢ်ဆံလဲၣ်, အဝဲန့ၣ်မၤလၢစု ပှၤမ့ၢ်တဘျီညါန့ၣ် ထံၣ်တၢ်တုၤဒီးကွၢ်တၢ်ဖျါ, ဟူလၢနၢ်ဒီးမၤလၢစုလွံၢ်ဂၤန့ၣ် တဲဝဲအမိၢ်အပၢ်န့ၣ်သု. ပှၤဝဲထံၣ်ကၠိဝဲဒၣ်တၢ် တဘျီညါန့ၣ် ပှၤစီၤပၤန့ၣ်နၤ, လၢခူပူၤဝ့ၢ်ပူၤန့ၣ် အိၣ်ဒီးစီၤပၤတဂၤဒီး စီၤပၤတဂၤန့ၣ် တၢ်တဘၣ်တၢ်တပူၤဘၣ် အိၣ်ဝဲဒၣ်အဖိမုၣ်တဂၤဒီး ဒိၣ်တၢ်ပလီၤအဲၣ်လီၤကွံဒီးဝဲဆူဘၣ်န့ၣ်, မ့ၢ်ဒိၣ်တၢ်လီၤအဲၣ်လီၤကွံတဘျီတၢ်, ဒီးပှၤအံၤ တၢ်တဘၣ်တၢ်တပူၤဘၣ်နၤ, တၢ်နါတဒူၣ်ဒီးအိၣ်လၢ ပီၣ်လဲၣ်ခံဒးန့ၣ် တၢ်နါအိၣ်လၢထံလာ်န့ၣ်, အိၣ်လၢထံလာ် အခူအဝ့ၢ်အိၣ်လၢထံလာ်န့ၣ် တမ့ၢ်အိၣ်လၢဟီၣ်ခိၣ်ချၢဃံဘၣ်, အိၣ်လၢထံဖီလာ်အီၤ, ဒီးတၢ်နါတဒူၣ်န့ၣ် အကၠီၤလိၣ်အစီၤပၤန့ၣ် တၢ်တဘၣ်တၢ်တပူၤဘၣ်နၤဧၢ, အပျဲၢ်အဘီၣ်ယိန့ၣ် ဟဲထီၣ်ဝဲလၢ ခူခိၣ်န့ၣ်ဒီး ပဟးဆှၣ်ဝဲတၢ်န့ၣ်, တၢ်နါတဒူၣ်န့ၣ်ဒီး အပျဲၢ်တဒူၣ်န့ၣ်ကီးဒုးမၤထီၣ်ဝဲအသးန့ၣ် ကၢ်သိးထိၣ်ဖိထိၣ်န့ၣ်, ထိၣ်လၢညါဒုးပှၤ မ့ၢ်ခါအံၤဒီး ထိၣ်ဒူထိၣ်ကိၤန့ၣ်ဒုး ပကတဲမ့ၢ်လ့ၣ်မိၢ်ဃာ် လ့ၣ်မိၢ်ပှၢ်, အဝဲလၢညါန့ၣ် ပှၤကိးဝဲဒၣ်လၢ ထိၣ်အဒူထိၣ်အကိၤန့ၣ် ထိၣ်သီသံၣ်န့ၣ် ပှၤကိးဝဲ, ထိၣ်သီသံၣ်န့ၣ် ဒူကိၤရၤမးဘၣ်ဒီး မၤဒၢၣ်ပယိၤရၤမး ပယိၤဃီန့ၣ်ဒီး ကဘၣ်မၤက့ၤဘၣ်ယါလဲၣ်န့ၣ် အိၣ်ဒီးအနီၢ်ဆူၣ်တဘိ, မ့ၢ်တဖျ့ဝဲဒီးနီၢ်ဆူၣ် ဖီၣ်ဝဲဒီးနီၢ်ဆူၣ်ဘၣ်ဒီး အတၢ်စှီၤတၢ်အီၣ်မဲာ်ချံလၢာ် ဒီးတၢ်နါတဒူၣ်န့ၣ် ပလိၣ်ကဲထီၣ်ဝဲသးလၢ ထိၣ်သီသံၣ်န့ၣ်ဒီး ဟးယူၤဝဲလၢတၢ်ဖးဖီန့ၣ် ရဲၣ်ရဲၣ်ရဲၣ် ဒီးပလဲၤယူၤဆှၣ်ဝဲယူၤတဲာ်ဝဲဘၣ်လၢစီၤပၤအဝ့ၢ်ခိၣ်ဒီန့ၣ်ဒီး ဘၣ်ဝဲလၢစီၤပၤဝ့ၢ်ခိၣ်ဒီန့ၣ်တဘျီတၢ် ဒီးထံၣ်လီၤကၠိဝဲတဘျီနၤဧၢ, စီၤပၤဖိမုၣ်အိၣ်လၢနိၣ်ပူၤန့ၣ် ပှၤအံၤ မ့ၢ်ဒီးတၢ်မုၣ်ဒီးဒိၣ်တၢ်ဂ့ၤသံဝါသံအါအါ တၢ်ဝဲဒုးမ့မ့ၢ် ကဲလၢပကစၢ်အနီၢ်ပၤမုၣ်လဲၣ်, တၢ်အံၤကြၢးမးလၢ နီၢ်ပၤမုၣ်ဒီးတၢ်ပှၤအံၤ ဒီးတၢ်ဒိၣ်တၢ်ဂ့ၤနၤ, ပှၤအံၤ တဘျီညါန့ၣ်ဒီး ထိၣ်သီသံၣ်တဒူၣ်န့ၣ်ဒီး ပက့ၤယူၤကဒါက့ၤဝဲဘျီဒီး က့ၤတဲဘၣ်က့ၤဝဲ အစီၤပၤန့ၣ်သု, တၢ်နါန့ၣ်အိၣ်ဒီးအစီၤပၤက့ၤ က့ၤတဲဘၣ်က့ၤဝဲအစီၤပၤတၢ်, အစီၤပၤကနၣ်ဝဲဃဲးဃဲးဘျီဒီး တၢ်လိၤဘၣ်စီၤပၤနၢ်လံ ထံၣ်ညါန့ၣ်, စီၤပၤတဲယလဲၣ်, သုလဲၤထီၣ်လၢဒူလၢၢ်ခိၣ်န့ၣ်တဲဝဲ, သုမ့ၢ်ထံၣ်ပိာ်မုၣ်လၢဂ့ၤပိာ်မုၣ်လၢဝါန့ၣ် တဲဝဲ, လဲၤမၤန့ၢ်ယၤ, တဲဝဲ ဟးက့ၤကၠီၤလၢယအိၣ်အံၤ တဲဝဲ, ယကဒုးကဲအီၤလၢသုနီၢ်ပၤမုၣ် တဲဝဲ. ပှၤ မ့ၢ်ဒီးတဘျီညါန့ၣ်တၢ် ဒီးထိၣ်သီသံၣ်တဒူၣ်န့ၣ် လဲၤယူၤဆှၣ်ဝဲဒၣ်န့ၣ်သု ပှၤဒီးတၢ်ကိးနံၤဒဲးကိးနံၤဒဲး ဟးယူၤဃုဆှၣ်ဝဲတၢ်လၢဟီၣ်ခိၣ်ချၢဃံန့ၣ်, လၢန့ၣ်ဒုးတၢ် ထံၣ်လၢမဲာ်ထံလံ ထံၣ်တၢ်တကွၢ်ကၠိန့ၣ် တၢ်ထံၣ်လံဒီးတၢ် လၢအခိၣ်ဝ့ၢ်န့ၣ်, လၢန့ၣ်ဒီး ကွၢ်တၢ်ဖျါရၢန့ၣ် တၢ်ထံၣ်ဟဲထိၣ်ဟဲယူၤန့ၣ်တၢ် ထံၣ်ဝဲကိးနံၤဒဲးဒီးတၢ် ဟူလၢနၢ်ဒုးတၢ်လၢ တၢ်နါစီၤပၤတဲယလဲၤယလီၤန့ၣ် တၢ်ဝဲနၢ်ဟူကၠိလံ. တဲဝဲလၢပိာ်မုၣ်လၢ ဒူလၢၢ်ခိၣ်န့ၣ် အဒိၣ်တၢ်မ့ၢ်ဂ့ၤမ့ၢ်ဝါန့ၣ် ဟးက့ၤကၠီၤန့ၢ်သးတဲဝဲ, လဲၤမၤန့ၢ်ဟးက့ၤကၠီၤန့ၢ်သး ဒုးကဲအီၤလၢနီၢ်ပၤမုၣ်တဲဝဲ, အဟူလၢနၢ်ဒီးတၢ်နၢ်ဟူလၢာ်လံဒီးဝဲတဲယန့ၣ်, ပှၤ မ့ၢ်လၢမၤလၢစုတဂၤန့ၣ်ဒုး ဘၣ်သးမၤဒၢၣ်လဲာ်လိာ် အဝဲယိၣ်န့ၣ် တဲယန့ၣ်ဘျီဒုး ပှၤဝဲအိၣ်တသ့အိၣ်တဘၣ်လီၤဘၣ်နၤ ဝဲဘၣ်သးပာ်ဝဲ တၢ်နါဒူၣ်န့ၣ်သု တဘျီညါန့ၣ် ပှၤထံၣ်ညါဒုး ထံၣ်တၢ်တုၤဒီးကွၢ်တၢ်ဖျါ ဟူလၢနၢ်ဒီးမၤလၢစုန့ၣ် တဲအမိၢ်ပၢ်ညါလဲၣ် တဲဝဲ ပှၤအံၤ တဲဝဲ မိၢ်ဧၢ တဲဝဲ လဲၤလီၤလၢဝ့ၢ်ပူၤန့ၣ် တဲဝဲ လဲၤတဲဘၣ်စီၤလိၣ်စီၤပၤန့ၣ် တဲဝဲ တၢ်ကီတၢ်ခဲကဘၣ်အီၤ တဲဝဲ မ့ၢ်ပှၤဟဲဒၣ်အံၤဒုး ပှၤကူၣ်ထီၣ်ဖးလီၤလၢပှၤကဟဲကူၣ်န့ၢ်အဖိမုၣ်လီၤ တဲဝဲ. ဒ်သိးတၢ်ကီတၢ်ခဲတဘၣ်အီၤန့ၣ် လဲၤတဲပလီၢ်ဆိအီၤက့ၤ တဲဝဲ. ပှၤအံၤဒီးတၢ် တဘျီညါန့ၣ်ဒီး အမိၢ်တဲဘၣ်ဝဲအပၢ်န့ၣ် အပၢ်လဲၤနၤ, အပၢ်လဲၤတဲဝဲစီၤပၤန့ၣ်ဒီး အပၢ်လဲၤလီၤဘျီဒုး ပှၤအံၤ စီၤပၤဧၢ တဲဝဲ ခဲအံၤ တဲဝဲ ယဟဲတဲကျၢၤဘၣ်နၤ တဲဝဲ ပှၤကူၣ်ထီၣ်လၢ ပှၤကဟဲဟံးန့ၢ်နဖိမုၣ် တဲဝဲ. ပှၤဟံးနဖိမုၣ်ဒုးမ့ၢ်တန့ၢ်ဘၣ်ဒုး ပှၤကူၣ်ထီၣ်ကျဲအဘိဘိလီၤ ပှၤမၤတလၢန့ၣ်လီၤ တဲဝဲ. ပှၤမ့ၢ်ဘၣ်ဒုးအီၤ ပှၤကဒုး တဲဝဲ. အဟဲဒုး အဟဲဒုးအီၤ တၢ်ဟုၣ်တၢ်ဘျၣ်ကဟဲဟုၣ်န့ၢ်ဝဲလီၤ တဲဝဲ. မ့ၢ်တန့ၢ်ဘၣ်တပှၢ်တၢၢ်ဒုး ကဟဲဒုးနၤဘၣ်ဒီး တဲဝဲ. ပှၤထံၣ်ညါန့ၣ်ဒီး စီၤပၤတဂၤန့ၣ်ဒီး တဘၣ်ဒီးမ့ၢ်စီၤပၤ တၢ်ဆိကမိၣ်တအိၣ်ဘၣ် သ့ၣ်ညါယဘၣ်. တဲဝဲဒီး ယကဲလၢစီၤလိၣ်စီၤပၤဒီးတဂၤညါဒီး မ့ၢ်ယဖိမုၣ်ဒီး မတၤဒုးကဟဲဟံးန့ၢ်ဒီးတဂၤလဲၣ်, ဟဲဟံးန့ၢ်ဝဲကသ့ဝဲလဲၣ် တဲဝဲ. မတၤဒုးတဂၤလၢကဟဲဟံးန့ၢ်ယဖိမုၣ်လဲၣ်, မတၤဒုးတဂၤလၢကဟဲဒုးယၤလဲၣ်. အိၣ်ဒီးယခ့ အိၣ်ဒီးယပှၤ အိၣ်ဒီးယပျဲၢ် အိၣ်ဒီးယဘီ အိၣ်ဒီးယထံဖိကီၢ်ဖိ အိၣ်ဒီးပှၤကမျၢၢ်မတၤဒီဒူၣ်ဒီဂီၢ်လီၤ တဲဝဲ တၢ်ဟဲဟုၣ်န့ၢ်အီၤတသ့ဘၣ်. နၤအံၤနတဲကြီတၢ်လီၤ တဲဝဲ. နကွၢ်ယၤတမုာ်ဘၣ် နဟဲတဲယၤဒ်အံၤဘၣ်မတၤလဲၣ် တဲဝဲ. တညါန့ၣ် ပှၤတဘျီညါန့ၣ်ဒီး ကိးထီၣ်ဝဲဒီးအမူကၠံမၤယၣ်မတၤသ့ အပျဲၢ်အိၣ်လၢခီၣ်ထံးဒူၣ်န့ၣ် ဒီးထီၣ်မူအသၣ်မူအသ့ၣ်ညါလၢၤဘၣ်. ကိးထီၣ်ဘျီတၢ် တဲဝဲ အအံၤန့ၣ် တဲဝဲ ပှၤကဲဒိၣ်တဂၤအံၤ တဲဝဲ သုလဲၤမၤသံဝဲမဲာ်ချံ တဲဝဲ. ပှၤဝဲတမ့ၢ်ပှၤဂ့ၤ တမ့ၢ်ပှၤဝါဘၣ် တဲဝဲ. ဟဲတဲဟးဂီၤယၤ တဲဝဲ. ဟဲတဲအၢတဲသီယၤ လဲၤမၤသံဝဲ တဲဝဲ. ပှၤမ့ၢ်ဒီးအပျဲၢ်တဒူၣ်ဒီး ပဖီၣ်စၢၤဒီးမိၢ်လိၣ်ကိၢ်ဒီး ပတွံၢ်ထီၣ်ဝဲရီၤ ပတွံၢ်ထီၣ်ဝဲရီၤဘျီတၢ် မၤက့ၤဝဲဒ်လဲၣ် တထံၣ်ညါန့ၣ် ပလဲၤဝဲလၢပှၢ်ပူၤန့ၣ်ဒီး ပလဲၤမၤသံဝဲပှၤကဲဒိၣ်တဂၤရီၤတသး, ဒီးပှၤကဲဒိၣ်တဂၤဒီး ပှၤဖှီၣ်ဝဲကပၤဒီးဘီဘျီဒီး ဘျဲၣ်ပှၤသံဝဲန့ၣ်, တသံဘျီမၤက့ၤကၢ်လီၤ ဝဲ အဖိဒီးအမါဒီးတၢ်အိၣ်ခိးဒီးတထံၣ်က့ၤလၢၤကၢ်လဲၣ်, တထံၣ်လၢအပၢ်ဟဲက့ၤလၢၤဘၣ်နၤ ပှၤဒီးဆိကမိၣ်ထီၣ်ဝဲလၢသးန့ၣ်ဒီး ဒီးတၢ်ထံၣ် ထံၣ်တၢ်တကွၢ်တၢ်ဖျါဒီးဟူလၢနၢ်ယိၣ်ဒီးတၢ်ထံၣ်ကၠိဝဲလၢာ်ဒီးတၢ်ပှၤမၤသံဝဲအပၢ်မိၢ်လိၣ်ကိးဒီး ပှၤဟူလၢနၢ်ဒုးတၢ်လၢစီၤပၤတဲတၢ်န့ၣ် နၢ်ဟူကိးဖျၢၣ်ဒီးတဲဝဲလၢ ပှၤကဲဒိၣ်န့ၣ် တဲဝဲလဲၤတဲဟးဂူာ်တဲဟးဂီၤ ပှၤအံၤ ဒီးအဖိဒိၣ်န့ၣ် တၢ်ထံၣ်ကၠိလၢာ်ကွၢ်ကၠိဖျါနၢ်ဟူလၢာ်ကၠီလၢပှၤ မၤလၢစုဒုး တဲတဘူၣ်ဘၣ် မ့ၢ်တဲဒုး မၤလၢစုလဲၤလီၤဝဲန့ၣ်, ပှၤအတဒါတဂၤန့ၣ် တၢ် မၤလၢစုလၢဝဲန့ၣ်, တနၢ်ဟူပှၤတထံၣ်ဘၣ်, မ့ၢ်ထံၣ်မ့ၢ်သ့ၣ်ညါဒုး အဝဲမၤလၢစုန့ၣ်ဒီး ဘီဘီပှၤပှၤဝဲတယွ့ဘၣ်ဝဲပၢ်ကိးဂၤ ပှၤဝဲအိၣ်ဝဲယံာ်ထီၣ် ယံာ်ထီၣ်တဘျီဒုးတၢ် ဒီးတၢ်ဒွးဝဲဒုးတၢ်ဒုးတကျိးလၢၤဘၣ်အံၤ တၢ် ထိၣ်သီသံၣ်တဒူၣ်န့ၣ် ဟဲအါထီၣ်အါထီၣ်တသး ဟဲယူၤဆှၣ်ဝဲဒၣ်န့ၣ်သု, မုၢ်ဆါခီန့ၣ် တၢ်ပဆှၣ်ဝဲဒၣ်တထံၣ်န့ၣ် မ့ၢ်လဲၤဘၣ်လၢမုၢ်ကဒုန့ၣ်ဒီး တၢ်မုၢ်ခံးလီၤဝဲကၠူၤ ပှၤ ဒီးပတၢၢ်တဝံၤဝဲယဲန့ၣ် ကိးမုၢ်နံၤ ကိးမုၢ်နံၤနၤ, ပှၤ ဒီးတၢ်အါမုၢ်နံၤ တၢ်အါမုၢ်သီနၤ, ပှၤ ယံာ်ထီၣ်ယံာ်ထီၣ်ဒီးတၢၢ်တဝံၤလီၤသးဒီးဘၣ်လၢမုၢ်ကဒုန့ၣ် မုၢ်ခံးလီၤကၠူၤဒီး အါတအါန့ၣ် မုၢ်ခံးလီၤကၠူၤလၢနခီဒီး ပှၤတထံၣ်ထီၣ်မုၢ်မ့ၢ်ဧါ, ပှၤတထံၣ်ထီၣ်မုၢ်လၢၤဘၣ်ဘျီ, ပှၤကရီကွၢ်ထီၣ်ဒီးမ့ၢ်မတၤဒုလဲၣ်, နၤလူၤကွၢ်ယၤလူၤကွၢ် စီၤပၤဖိမုၣ်တဂၤဒီး စံၣ်ထီၣ်လၢတၢ်ချၢဒီးပကွၢ်ဘျီဒီး ထိၣ်သီသံၣ်ပှၤတၢၢ်လီၤဝဲရီဝဲ ပှၤကၠီထီၣ်ဝဲတထံၣ်ဃီန့ၣ်ဒီး ပှၤယူၤကၠီဝဲအီၤန့ၣ် ပှၤ မ့ၢ်တဘျီညါန့ၣ် စီၤပၤဒုး ဆိကမိၣ်ဝဲဒီး အဖိမုၣ်ဒုးအိၣ်လၢနူၢ်ထီၣ်ပြးသးပူၤန့ၣ်ဧါသု, လၢန့ၣ်တၢ်တၢ်ကၠီလံ, ထိၣ်သီသံၣ်ကၠီလံ, အဝဲတကျၢၤတၢ်နီတမံၤဘၣ် ကဲလၢစီၤပၤဒီတဂၤန့ၣ်, ပအိၣ်ဝဲလၢအဟံၣ်ပူၤန့ၣ် မုၢ်မုၢ်ခုၣ်ခုၣ်န့ၣ်, ပှၤ လၢန့ၣ်ထံၣ်တၢ်တကွၢ်တၢ်ဖျါဒီးဟူလၢနၢ်တဒူၣ်ဒုးအိၣ်တသ့လၢၤဘၣ်လီၤ. တဲမိၢ်န့ၣ် တဲဝဲနလဲၤတဲပျးဝဲစီၤပၤတဂၤန့ၣ်ထံၣ်ဧဲ တဲဝဲ, အဖိမုၣ်န့ၣ်ဒုး တၢ်နါကၠီၤတၢ်လံ လဲၤတဲဘၣ်, တၢ်နါကၠီၤတၢ်လံ အဖိမုၣ်တအိၣ်လၢၤဘၣ်. ပှၤဒီး ဝဲမၢဝဲအမိၢ်န့ၣ်သု, မၢဝဲလဲၤလိာ်ဒီးတၢ် တဂၤဝံၤတဂၤ, တဂၤဝံၤတဂၤ မၢမိၢ်လဲၤတဲယံၤပှၤ, မိၢ်ကနၣ်တကဲ မိၢ်ကနၣ်တကဲ မိၢ်လဲၤဒီးလီၤ. အမိၢ်လဲၤဝဲတဘျီတၢ်, လဲၤတုၤဘျီဒီးတဲဝဲ စီၤပၤဧၢ, တဲဝဲ, ခဲအံၤန့ၣ် ယဟဲတဲကျၢၤဘၣ်နၤ တဲဝဲ, ယဟဲတဲကျၢၤဘၣ်နၤ တဲဝဲ နဖိမုၣ်န့ၣ် တၢ်နါကၠီၤနတၢ်လံ တဲဝဲ, နဖိမုၣ်တအိၣ်လၢၤဘၣ် တဲဝဲ. စီၤပၤတ့ၢ်အီၤမံၤ နလဲၤသ့ၣ်ညါဒ်လဲၣ် နထံၣ်ကလဲၣ်, တၢ်ယိၤတၢ်ပျဲတၢ်ဝံတၢ်နါကၠီၤထီၣ်လၢယဖိန့ၣ် နဟဲဆံးယံာ်လဲၣ် တဲဝဲ နထံၣ်ဆံးယံာ်လဲၣ်. ပှၤ တဲဝဲတဘျီညါဒုး တမ့ၢ်ဘၣ် တဲဝဲ သးဖိထံၣ်မး တဲဝဲ သးဖိထံၣ်အဃိန့ၣ်ဒီး သးဖိမၢယဟဲတဲဘၣ်နၤ မၢလီၤယၤ တဲဝဲ. နသုရိၣ်အံၤ တဲဝဲ တမ့ၢ်ပှၤမိၢ်ပှၤနီၢ် တမ့ၢ်ပှၤဂ့ၤပှၤဝါဘၣ် တဲဝဲ, သုဟဲတဲဟးဂီၤယၤ, သုကွၢ်ယၤတမုာ်ဘၣ်လၢအဂ့ၢ်မတၤလဲၣ် အကျဲမတၤလဲၣ် တဲဝဲ, ယၤအံၤအိၣ်ဒီးယပျဲၢ်ယဘီၣ် အိၣ်ဒီးယခ့ယပှၤ တဲဝဲ, တၢ်တမံၤမးဟဲမၤဘူးယၤတဘူၣ်ဘၣ် တဲဝဲ, နဟဲတမ့ၢ်နဟဲဂ့ၤနဟဲဝါ နဟဲဒီးနဟဲတဲတၢ်တကျါဒၣ် တဲဝဲ, တဲမးလၢတၢ်တဝီယနၢ်ပူၤဘၣ်လဲၤလဲၤ တဲဝဲ, နတဲလၢတၢ်နါကၠီၤယဖိမုၣ်ထံၣ်အပှၤဝဲကိးထီၣ်ဒီးအမူကံမၤယၢ်ဒီးလံ ဆူညါန့ၣ်, ဒီးထီၣ်မူဒီးသၣ်မူဝဲကိးထီၣ်ဒီး ဒီးပှၤမူၤထီၣ်ဒီးပှၤကၢဝဲအမိၢ် ပှၤမူၤထီၣ်ဒီးအမိၢ်န့ၣ်, အ့ဒီးလၢန့ၣ် ဝဲကွၢ်ကၠိဒီးဝဲဒီးထံၣ်ဒီးလံဒီးတၢ်အၢ ဒီးတၢ်ပှၤမၤယါန့ၣ်, ဟူလၢနၢ်ဒုးကနၣ်ကၠိ, အဟါနၢ်ဟူကိးထံဒီးတၢ်, အ့ဒီးမၤကယဲလဲၣ်တၢ်တဘျီညါဒုး ပှၤထံၣ်ညါန့ၣ်ဒုး စီၤပၤတဲယဲလဲၣ်န့ၣ်တဘျီညါန့ၣ်, သုလဲၤထီၣ်ကွၢ်ယဖိမုၣ်ဒံးတဲဝဲ, ဒီးတၢ်ပှၤလဲၤမၤသံဝံၤဒီး အဝၤဝံၤဒီး လဲၤမၤသံလီၤဒီးအမါ, လၢဝဲဆိပှၤန့ၣ်, အိၣ်ဝဲအဖိလွံၢ်ဂၤန့ၣ်, ပှၤတဘျီညါန့ၣ် တဲဝဲ, သုလဲၤထီၣ်ကွၢ်ယဖိမုၣ်ဒံး တဲအပျဲၢ်မုၢ်ဒူၣ်န့ၣ် ပှၤဒီးအပျဲၢ်မုၢ်ဒူၣ်လဲၤထီၣ်ကွၢ်ထံၣ် အ့ တထံၣ်လၢၤဒီး, တြဲၤအီၣ်ဟိထီၣ်သးနၤဧၢတၢ်န့ၣ် တြဲၤအီၣ်ဟိဝဲတၢ်ဝဲစံၣ်ထီၣ်, စံၣ်ထီၣ်ကွၢ်တၢ်န့ၣ် အီၣ်တြဲၤဒီး, ဒီးအီၣ်တြဲၤဒီးတၢ်စံၣ်ထီၣ်ကွၢ်ထီၣ်မုၢ်န့ၣ် အါတၢ်လၢန့ၣ် တၢ်ကဝီၤလီၤလံဒီး တၢ်ယူၤကၠီၤယဲထါ, တဘျီညါန့ၣ် တဲဝဲ, ဟဲကလီၤတဲဘၣ်စီၤပၤ စီၤပၤဧၢ တဲဝဲ တထံၣ်နဖိမုၣ်ဘၣ်တဲဝဲ, တြဲၤအီၣ်သးမးတဲဝဲ မ့ၢ်မတၤဒုး, အလဲၤဆူလဲၣ်အတအိၣ်က့ၤဘၣ်တဲဝဲလၢတၢ်ချၢန့ၣ်, ဒီးတထံၣ်လီၤတဲဝဲ မ့ၢ်အလဲၤဖဲလဲၣ်ဒုးသ့ၣ်ညါဘၣ် လီၤမၢ်လံ, အကတဲဘၣ်စီၤပၤန့ၣ် အပၢ်မ့ၢ်ထံၣ်ညါန့ၣ်ဒုး, စီၤပၤအိၣ်သ့လၢၤဘၣ်နၤ, စီၤပၤမိၢ်လိၣ်ထီၣ်လံ, ထံၣ်ညါန့ၣ် ပၢ်အံၤဒၣ် မ့ၢ်မတၤဒုးဟဲလဲၣ်, မတၤဒုးဟဲမၤန့ၢ်ယဖိမုၣ်တဂၤလဲၣ်တဲဝဲ, ယၤအံၤအိၣ်ဒီးယပျဲၢ် အိၣ်ဒီးယဘီၣ် အိၣ်ဒီးယခ့ အိၣ်ဒီးယပှၤဒီးတၢ်မ့ၢ်ဟဲတမံၤမံၤဒီးတၢ်, သံကိးမံၤဒီးတၢ်, အအံၤဒီးယဖိတဂၤလီၤမၢ်ပ့ၤဒုးမ့ၢ်ဘၣ် တၢ်မုၣ်ပှၢ် ဒီးတၢ်ဖုပှၢ်အံၤဒုး, ဟဲသီၣ်ထီၣ်ကိးယါန့ၣ် ယဖိတဂၤလီၤမၢ်ဒုးအါ တဲဝဲလၢအဖိတဲအါ အိၣ်ဒီးအဖိဒံးတဲဝဲ, အိၣ်ဒီးအဖိဒံးဒုး အဖိရဲဒုးဘၣ်မၤလီၤတဲဝဲ အိၣ်ပှဲၤကလးသ့ၣ်ညါဘၣ်, တမၤဘၣ်ဒုးတကျိးဘၣ်တဲဝဲဝဲဒုး, ပှၤတယဲန့ၣ် ဝဲဟ့ၣ်လီၤတၢ်ကလုၢ်န့ၣ်, ဝဲမၢအပျဲၢ်ဒူၣ်န့ၣ်လဲၤ လဲၤကးတဲဝဲ, ပှၤကဲဒိၣ်န့ၣ် အဟံၣ်အိၣ်ဖဲလဲၣ် ပှၤကဲဒိၣ်န့ၣ် အဖိအိၣ်ပှဲၤဂၤလဲၣ် လဲၤကး, ဖီၣ်န့ၢ်ခဲလၢာ်မၤသံဝံၤကိးဂၤဒဲး, ပှၤတထံၣ်ညါန့ၣ် တၢ် တလိၣ်တဲဘၣ် တၢ်တမံၤဂ့ၤတမံၤဂ့ၤတၢ်, ထံၣ်တၢ်တုၤ ထံၣ်လံကွၢ်တၢ်ဖျါ ဖျါခဲလၢာ်ဒီးမ့ၢ်ဧါ, ဟူလၢနနၢ်ဟူလၢာ်ကၠီဒီး, တၢ်မ့ၢ်သးလၢမၤလၢစုတဂၤန့ၣ် ပှၤတတဲအီၤဘၣ် ပှၤမ့ၢ်တဲဒၣ်ဝဲ အါ စီၤပၤန့ၣ် ဒိးပျံၤယၤသ့ၣ်ညါဘၣ်. တဘျီညါ ဒီပုၢ်ဝဲၢ်လွံၢ်ဂၤန့ၣ် တဲလိာ်သးဒ်လဲၣ်တဲဝဲ, တၢ်လီၢ်ဖဲဒုးတဲဝဲ ပအိၣ်တသ့လၢၤဘၣ်တဲဝဲ, ပမ့ၢ်အိၣ်ဒုးတဲဝဲ ပှၤကွၢ်ပှၤတဘၣ်ဘၣ်တဲဝဲ ပှၤကမၤသံပှၤ, ပဟးဂီၤတဲဝဲ, အိၣ်ဖဲဒုးပှၤကမၤသံပှၤတဲဝဲ. ပှၤတထံၣ်ညါန့ၣ်ဒီး ပပုၢ်ထီၣ်ဝဲတၢ်မိၢ်လံမိၢ်လိၣ်ယၤသု ထံၣ်ညါန့ၣ် ကၠီၤထီၣ်ဝဲဒီးမတၤဒုမတၤဒု တၢ်အီၣ်တၢ်အီဒီး ဆ့ကူဆ့ကၤဒီး ဃဲၤဖိကွၢ်ဖိတပၢၤနီၣ်ဒိၣ်သု ထွဲဝဲန့ၣ် ဒီပုၢ်ဝဲၢ်လွံၢ်ဂၤန့ၣ် ပှၤလၢနခီပှၤဟးဃုနၤဧၢ, ပှၤဟးဃုစးပှၤကဲဒိၣ်ဟံၣ်ဒီး တၢ်ပှၤကဲဒိၣ်ဒီးတၢ်ဝ့ၢ်တဖျၢၣ်မးဒီးအိၣ်တဂၤန့ၣ်ကလီၤ. ပှၤဟးကးဟးကး ပှၤတဲအၢဒီး ပှၤကဲဒိၣ်ဒီး အဟံၣ်လၢန့ၣ်မး အိၣ်လၢန့ၣ်, ပှၤလဲၤပှၤလဲၤကး အၢ တဲဝဲ အၢ ပှၤကဲဒိၣ်ဟံၣ်တၢ်တဖျၢၣ်န့ၣ်တဲဝဲ ပှၤတဲဘၣ်ဘျီ ပှၤလဲၤလံနၤ အပျဲၢ်အဘီၣ်မတၤလဲၤအဝါထီၣ်တထံၣ်န့ၣ် ဒီးဘီဒီးဃဲၤဒီးကွၢ် အၢ လဲၤဝါဘျီတထံၣ်ပှၤညီနီတဂၤ ထံၣ်ပှၤညီနီတဂၤလၢၤဘၣ် ထံၣ်ညါန့ၣ် ပှၤမ့ၢ်တဘျီညါန့ၣ်ဒုး အိၣ်ဝဲဟံၣ်တဖျၢၣ်န့ၣ်ဒီးတၢ် က့ၤတဲဝဲစီၤပၤန့ၣ် စီၤပၤဧၢ တဲဝဲ မ့ၢ်နပှၤကဲဒိၣ်န့ၣ် တဲဝဲ အၢ တထံၣ်ပှၤညီနီတဂၤဘၣ်အဟံၣ်န့ၣ် တဲဝဲ အိၣ်ဝဲအဟံၣ်တဖျၢၣ်န့ၣ်လီၤ အကစူၤတအိၣ်ကစၢ်တအိၣ်လၢၤဘၣ် တဲဝဲ ပှၤတအိၣ်ဝဲနီတဂၤဘၣ်န့ၣ် ပှၤမ့ၢ်ထံၣ်ညါန့ၣ် စီၤပၤတဲဒ်လဲၣ် အဟံၣ်အဃီနးတပၢၢ်ဘၣ် စီၤပၤတဲ လဲၤဒွဲထီၣ်ဝဲခဲလၢာ် ပှၤတထံၣ်ညါန့ၣ်ဒီး အပျဲၢ်ဘၣ်လဲၤကဒီးနၤ အပျဲၢ်ပလဲၤဒွဲထီၣ်ဝဲပှၤဟံၣ်ဖျၢၣ်န့ၣ် ဒွဲထီၣ်ဝဲပှၤဟံၣ်ဖျၢၣ်န့ၣ်ဒီး နမၤဘၣ်ဒွဲတမ့ၢ်အူဒီးတၢ်မ့ၢ်အူအီၣ်လၢာ်ဝဲန့ၣ် မ့ၢ်အူအီၣ်ဝဲဟံၣ်ဖျၢၣ်လၢာ်ကၠီ ထံၣ်ညါန့ၣ် ပှၤထံၣ်ညါန့ၣ်လဲၤ ဒွဲဝဲဟံၣ်တဖျၢၣ်န့ၣ်လၢာ်တဘျီဒီး က့ၤကဒီးဝဲလၢစီၤပၤအိၣ်န့ၣ် တၢ်ဟ့ၣ်ကဒီးလၢစီၤပၤအိၣ်တၢ်, ဒီးတဲဝဲဒ်လဲၣ် စီၤပၤဧၢ တဲဝဲ ပဒွဲၣ်ဝဲဝံၤလံ တဲဝဲ, မ့ၣ်အူအီၣ်လၢာ်လံ ထံၣ်တၢ်နီတမံၤဘၣ် တဲဝဲ, အဟံၣ်ဃီတအိၣ်လၢၤဘၣ် မ့ၣ်အူအီၣ်လၢာ်လံ. မၤမၤညါန့ၣ် တဲဝဲ ပှၤထံၣ်ညါန့ၣ် တဲဝဲ မ့ၢ်မတၤဒုးကၠီၤအဒံၣ်ကၠီၤအဖိတဂၤလဲၣ်န့ၣ် တဲဝဲ, မၢဝဲအပျဲၢ်ဒူၣ်န့ၣ်ဟးဃုဂ့ၤန့ၣ်, မၢအပျဲၢ်တဒူၣ်န့ၣ်ဟးဃု, ဟးဃုဆှၣ်ဝဲအဒံၣ်ဖိဖိလံ အဖိမုၣ်တဂၤန့ၣ်, ဒီးအပျဲၢ်ဘၣ်ဟးဃုဝဲလဲၤလိာ်န့ၣ်, ဒီးတၢ်နမၤဒ်လဲၣ်, တၢ်အိၣ်လၢထံလာ်နထံၣ်သ့ဧါ, အိၣ်လၢထံဖီလာ်ဧါ. ကဲလၢကၠီၤလိၣ် ကဲလၢကၠီၤပၤ တၢ်နတကျၢၤနီတမံၤ ပှၤတဲနၤသ့ၣ် နကနၣ်တမုာ် နကနၣ်တဘၣ်ဘျီ, နဖိလီၤမၢ်ဝဲ. ဒီးတဘျီညါန့ၣ် မၤကဝဲဒ်လဲၣ်န့ၣ်နၤ, ပှၤအံၤ လၢပှၤဒီပုၢ်ဝဲၢ်လွံၢ်ဂၤန့ၣ်, ပလဲၤအိၣ်ဝဲတၢ်န့ၣ် ဘူးထီၣ်ဝဲလၢ ပှၤဝ့ၢ်လၢဃၣ်ဃၢၤတဝ့ၢ်ဒီးက့ၤနၤအဃၢၤန့ၣ်, ကံၣ်ထံၣ်ကံၣ်ဖးယံၤက့ၤလီၤ. တဘျီညါန့ၣ်တၢ်ဒီး ပှၤ လဲၤအိၣ်ဖဲန့ၣ်ဃဲဒီး ကွၢ်လီၤဝဲတၢ်လၢဝ့ၢ်ခိၣ်ဝ့ၢ်ပူၤန့ၣ်သု, ဒီးအံၤဒီး ဟဲအိၣ်တၢ်အံၤဒီးတၢ်ဘူးဒီးလၢပှၤဝ့ၢ်ဒီးမုၢ်, ဒီးတၢ်ကွၢ်ဝဲ ဘူးဒီးလၢပှၤဝ့ၢ်, ဒီးတၢ်ဘၣ်ဒီးဒီးစီၤပၤတဂၤက့ၤနၤ, အံၤ ဒီးစီၤပၤတဂၤဒီးအိၣ်ဒီးဒီးအဖိမုၣ်တဂၤက့ၤဒီး, အံၤ ဒီးဒိၣ်တၢ်ဂ့ၤမးအံၤ, လီၤအဲၣ်လီၤကွံဒီး ကပၢၤလၢကျါနၤ, ပှၤအံၤ ဒီးတၢ် ဘၣ်ဒီးထိၣ်တဒူၣ်န့ၣ်, ထိၣ်တၢ်ဝံထိၣ်တၢ်နါတဒူၣ်န့ၣ် ဟးယူၤကိးနံၤဒဲးလၢတၢ်ဖးဖီန့ၣ်လီၤဘၣ်ဒီး, ဟးယူၤ ဟးယူၤဝဲဒီးပတိၢ်နီၣ်ဒီးဝဲဒီး စီၤပၤလၢဝဲတဝ့ၢ်ဖိမုၣ်ဒီး တိၢ်နီၣ်ဒီးစီၤပၤလၢဖိမုၣ်လၢဝဲတဝ့ၢ်ဒီး ဝဲပမၤဒီးလံနၤ, ပလဲၤတဘံဘူလဲၤဆှၣ်ဝီတရံးတၢ်က့ၤတဲဝဲဒၣ် အစီၤပၤန့ၣ်သု, ပှၤက့ၤတဲဒီးတၢ်နါစီၤပၤန့ၣ် တၢ်နါစီၤပၤမ့ၢ်လဲၤမၤတလၢန့ၣ်နၤ, ပှၤ အဝဲပတပျၢၤဝဲဒ်န့ၣ် ကိးမုၢ်နံၤ ကိးမုၢ်နံၤ, ပှၤတၢ်အံၤတကျိၤဘၣ်, တၢ်ဝံတၢ်နါတဒူၣ်ဒီး ဘၣ်မၤမၤတၢ်တဘၢဘၢအံၤ ပှၤကညီဒီးပှၤဒံၣ်ပှၤဖိဒီး သူၣ်လီသးကွံမးပှၤတၢ်တဘၢဘၢအံၤ မ့ၢ်အဘၣ်ယံၤမတၤလဲၣ်တၢ်အံၤ, အံၤ ဒီးကွၢ်ဝဲတၢ်အံၤဘၣ်ဒီးတကျိၤလၢၤဘၣ် လၢဝ့ၢ်ခိၣ်ဝ့ၢ်ပူၤန့ၣ်ဒီး ဘၣ်ဒီးကၠီၤလိၣ်ကၠီၤပၤဒ်တကျၢၤတၢ်နီတမံၤဘၣ်ဘၣ်ဒီး, မ့ၢ်တလဲၤတဲမ့ၢ်တဒုးသ့ၣ်ညါဘၣ်ဒုးအံၤ တၢ်ကစီၣ်ဒီးဖိမုၣ်ဒီးလီၤ တၢ်အံၤဒုးပှၤ ဒီးတၢ် ထံၣ်တၢ်တၢၢ်ဒီးတၢ် ဒီးကွၢ်တၢ်ဖျါက့ၤန့ၣ် တၢ်ထံၣ်ဝဲလၢာ်ကၠီဒီး ဟူလၢနၢ်တဂၤဒီးနၢ်ဟူလၢာ်ကၠီနၤ ပှၤ မ့ၢ်တဘျီညါန့ၣ်ဒုး ဝဲတဲဝဲဒ်လဲၣ်န့ၣ် တဲဝဲ မၤလၢစုဧၢ တဲဝဲ နလဲၤလီၤလၢဝ့ၢ်ပူၤထံး တဲဝဲ, အပုၢ်သဒါတဂၤန့ၣ်မး အမံၤလၢမၤလၢစုဒီး, နလဲၤလၢဝ့ၢ်ပူၤန့ၣ် တဲဝဲ နလဲၤတဲဘၣ်စီၤပၤထံး တဲဝဲ, စီၤပၤဖိမုၣ်န့ၣ် တၢ်ဝံတၢ်နါဟဲကူၣ်တရံးအဖိမုၣ် တဲဘၣ်အီၤ, မ့ၢ်ဟးထီၣ်တဂ့ၤ, မ့ၢ်ဟးထီၣ်ဒီးတၢ်နါကစီၤသး, လဲၤတဲအီၤဒ်န့ၣ်, နတဲမ့ၢ်ဝံၤဘျီန့ၣ် ဟးက့ၤ တဲဝဲ. မ့ၢ်တဘျီညါန့ၣ်ဒုးဒီး နမၤဘၣ်မၤလၢစုဒီး အဝဲၢ်မၢလီၤဒီးလဲၤဝဲန့ၣ်, လဲၤလီၤဝဲဘျီတၢ်, ဒီးလဲၤကးဝဲစီၤပၤဟံၣ်အိၣ်လိၤဖဲလဲၣ်, ဒီးတၢ် အတမ့ၢ်အထံၣ်တၢ်တိာ်ကွၢ်တၢ်ဖျါအီၤန့ၣ်, ဘၣ်လဲၤလီၤဘၣ်ဟးကးဝဲဒၣ်န့ၣ်, ဟးကးဝဲဒၣ်န့ၣ် စီၤပၤအိၣ်လိၤဖဲလဲၣ်, စီၤပၤဟံၣ်အိၣ်လိၤဖဲလဲၣ်, စီၤပၤနူၢ်အိၣ်လိၤဖဲလဲၣ်, ဒီးလဲၤကးပှၤနဲၣ်ပှၤတဲ, ယလဲၤဝဲတုၤသွးနၤ, အိၣ်လဲၤတုၤဘျီဒုးတၢ် လဲၤတဲစီၤပၤန့ၣ် တဲဝဲကစၢ်စီၤပၤဧၢ, တဲဝဲ, ခဲအံၤန့ၣ် ကဝဲၢ်တဒူၣ်န့ၣ် မၢဟဲတဲဘၣ်နၤ, တဲဝဲ, တဲဝဲနၤအံၤအိၣ်ဒီးနဖိမုၣ်တဂၤ, တဲဝဲ, နဖိမုၣ်န့ၣ် တဲဝဲဒိၣ်တၢ်ဂ့ၤရၤမး လီၤအဲၣ်လီၤကွံရၤမး တဲဝဲ, အဃိန့ၣ် တဲဝဲ တၢ်ဝံတၢ်နါဟဲကူၣ်တရံးန့ၢ်နဖိမုၣ်, ကစီၤနဖိမုၣ်, နဖိမုၣ်န့ၣ် ပျဲဟးထီၣ်ပျဲစံၣ်လီၤတဂ့ၤ, နမ့ၢ်ပျဲဟးထီၣ်ပျဲစံၣ်လီၤဒုးတၢ်ကစီၤနသး, တဲဝဲ, ယဝဲၢ်မၢဟဲတဲဘၣ်နၤ, တဲဝဲ, အဃိန့ၣ် ယဟဲတဲဘၣ်နၤလီၤ, တဲဝဲ. မ့မ့ၢ်ကန့ၣ်ဒီး ကန့ၣ်သုတဲဝဲ, ပှၤစီၤပၤဒီးန့ၣ် တကးထံကီၢ်ထံယဘၣ်နၤ, ဆိကမိၣ်ဆိကမးတၢ်နီတမံၤဘၣ်, ထံၣ်ပှၤညီသ့ၣ် မ့ၢ်နအိၣ်ဖဲလဲၣ် နဟဲဖဲလဲၣ် ကးလိာ်နၤ, တဲဝဲမ့မ့ၢ်ကန့ၣ် ကန့ၣ်သုတဲဝဲ, ပှၤတထံၣ်လီၤဝဲတဲ လၢန့ၣ်ဒီးတၢ်မၤလၢစုက့ၤကဒါဝဲန့ၣ်, မၤလၢစုက့ၤတုၤလီၤဒီး ဒီးတၢ် ထိၣ်သီသံၣ်တဒူၣ်န့ၣ်ဒီး ပဟဲဆှၣ်ဝဲတၢ်ကိးနံၤဒဲး, ကိးနံၤဒဲးကန့ၣ်လီၤနၤ, ဝဲမၤဝဲကဒီးလၢညါစီၤပၤလၢဝဲတဝ့ၢ်န့ၣ် ဝဲပဆှၢပ့ၤပိာ်ဝဲတၢ်ကန့ၣ် ယံာ်ထီၣ်ယံာ်ထီၣ် သီအါထီၣ် နံၤအါထီၣ် ယံာ်ယံာ်ဘျီဒီး ကကူၣ်ဘၣ်ကလဲၣ်န့ၣ် ဟဲဝဲဒီဒူၣ် ဟဲဝဲဒီဂီၢ်န့ၣ်, ဒီးပာ်ယူၤတၢ်တဝံၤ ဘၣ်ဝဲလၢမုၢ်တဘ့ၣ်န့ၣ် ကဒုဘျီဒီး ဒီးတၢ်မုၢ်လီၤနုာ်ဝဲကဝံၤလီၤဒီးတၢ် အံၤဟ့ၣ်ဒီးလၢနကီၢ်ပှၤခူဖိဝ့ၢ်ဖိမတၤဒီး ကၠီၤလိာ်ဒီးစီၤပၤဒီးအဖိမုၣ်မတၤ, ဒီးတၢ်ကူၣ်လံတက့မုၢ်ကပီၤလီၤဒီး ဟ့ၣ်ဒီးခဲအံၤလီၤဒီးဝံၤလီၤ မ့ၢ်ကလဲၣ်မ့ၢ်ဘၣ်မတၤလဲၣ် ပှၤဒီးနၤကရီလဲၤစံၣ်ကွၢ်ထီၣ် ယၤကရီလဲၤစံၣ်ကွၢ်ထီၣ် ဒီးစီၤပၤဖိမုၣ်ဒီးအိၣ်တသ့က့ဘၣ်နၤ တၢ်တၢ်ခံဒီး တၢ်ခံဘျီ တထံၣ်တၢ်နီတမံၤဒီး ပအိးထီၣ်သရၣ်ပစံၣ်အီၤဝဲလၢတၢ်ချၢကွၢ်ထီၣ်တၢ်ဒီး လၢနတၢ်အါ ထိၣ်သီသံၣ် ပစှီၤထီၣ်ဒီးဝဲဖဲအယီၢ်ဒ့န့ၣ်သု, ကၠီၤထီၣ်ဒီးဝဲထွဲဝဲယွၤ ပစှီၤထီၣ်ဘျီပထွဲဝဲယွၤဆူပှၤန့ၣ်, ပှၤမ့ၢ်တထံၣ်ညါန့ၣ်ဒုး, စီၤပၤဒီးအဖိမုၣ်လီၤမၢ်တၢ်ဒီးတၢ် ဒီးတၢ်ဒီပုၢ်ဝဲၢ်သၢဂၤန့ၣ် တၢ်ထံၣ်တၢ်တၢၢ်ကွၢ်တၢ်ဖျါဒီးဟူလၢနၢ်, လၢမၤလၢစုဒုး နၢ်ဟူဘၣ်ထံၣ်ဘၣ်ပှၤန့ၣ်, လၢပှၤမ့ၢ်မၢလီၤအီၣ်ဒီး ပှၤမ့ၢ်မၢအီၤမၤယါန့ၣ် ဝဲမၤယါန့ၣ် လဲၤယါန့ၣ် ဝဲလဲၤယါန့ၣ်လီၤ. တဘျီညါန့ၣ်တၢ်, ဒီးလၢနခီတၢ် အဝဲသၢဂၤန့ၣ်သ့ၣ်ညါလံတၢ်, ဝဲတဲဒီးမၤလၢစုန့ၣ်တဲဝဲ, နလဲၤအီၤလၢဝ့ၢ်ပူၤထံ လဲၤတဲဘၣ်စီၤပၤန့ၣ်, စီၤပၤဧၢ, လဲၤတဲအီၤ, နဖိမုၣ်န့ၣ် တၢ်ဝံတၢ်နါကၠီၤနတၢ်လံ, လဲၤတဲဘၣ်ယၤန့ၣ်, နလဲၤတဲမ့ၢ်ဝံၤန့ၣ် ဟးက့ၤဝဲ ဝဲနမၤလၢစုဒီးတၢ် ပှၤမၢလီၤဒီးဘၣ်လဲၤဒီး, လဲၤဘျီတၢ်, ဒီးလဲၤဝဲတုၤဒီး တဲဝဲစီၤပၤန့ၣ်သု, တဲစီၤပၤဧၢတဲဝဲ, နဖိမုၣ်န့ၣ်လၢညါန့ၣ် ယတဲနၤ, မၢစံၣ်လီၤတဂ့ၤ မၢဟးတဂ့ၤ, တၢ်ကကၠီၤနတၢ်, အခါအံၤန့ၣ် နဖိမုၣ်န့ၣ် တၢ်ကၠီၤနတၢ်လံ, တဲဝဲ, နကမၤက့ၤဒ်လဲၣ်, တဲဝဲ, နဖိမုၣ်န့ၣ် တၢ်ဝံတၢ်နါကၠီၤနတၢ်လံ, တဲဝဲ, ပှၤ မ့ၢ်တဘျီညါန့ၣ်ဒီး ဟ့ၣ်ဒီးစီၤပၤဃီဒုဒီး, နဟဲတဲတၢ်အံၤဒီးမ့ၢ်မ့ၢ်ဧါ, ယဖိဒီးအိၣ်လၢအလီၢ်ကျဲဒီး တၢ်ဒုးကၠီၤထီၣ်လဲၣ်, ဝဲတဲကလဲၤကွၢ်တထံၣ်ဝဲဒီး ပှၤ, ဒီးမၤလၢစုက့ၤ ဝဲလဲၤထီၣ်ကွၢ်အဖိမုၣ် ဝဲတထံၣ်လၢအဖိမုၣ်ဒီး, ဒီးပှၤတဂၤဟဲတဲယၤန့ၣ်ဒီးတၢ်လီၤမၢ်တၢၢ်ဒီး, မၤကယါလီၤအံၤဘျီ, မၤသ့လၢ, ဖိမုၣ်တအိၣ်လၢၤဒီး, ပှၤတဂၤန့ၣ်ဒုး ခီၣ်ထံးခီၣ်ဘိအိၣ်ဖဲလဲၣ် တဟးကးဘၣ်ဘၣ်နၤ တကးထံဘၣ်အီၤဒီး, ဟ့ၣ်ပှၤဝဲန့ၣ်လီၤဘၣ်ဒီး ဟဲမၤန့ၢ်ယဖိန့ၣ်ဒုး, ပှၤတထံၣ်ညါန့ၣ် အဝဲကိးထီၣ်ဟူလၢ တဲလီၤဒီးအပျဲၢ်အဘီၣ်န့ၣ် ဟးလူၤဃုကးပှၤညီတထံၣ်တဝဲ, ပှၤလၢ ပှၤပိာ်ခွါန့ၣ်တဝဲကးလၢ စီၤပၤအဖိန့ၣ်တဝဲ စီၤပၤဖိမုၣ်န့ၣ်, လၢအလဲၤတဲစီၤပၤန့ၣ် အလဲၤတဲဘၣ်စီၤပၤန့ၣ် တၢ်ကစီၤနဖိမုၣ်န့ၣ် ဟးကး ပှၤပိာ်ခွါန့ၣ် ကးကိးဂၤဒဲးတဝဲ, ပှၤတဂၤန့ၣ် လဲၤတဲဝဲ ယၤလီၤ ယလဲၤတဲကျိဘၣ်စီၤပၤန့ၣ် ပှၤမ့ၢ်တဲကၢ်န့ၣ်တဂၤန့ၣ် ပှၤဝဲန့ၣ်တဝဲ ဖီၣ်န့ၢ်တထံၣ်ဟးကစီၤလၢယအိၣ်အံၤတဲဝဲ ပှၤမ့ၢ်တထံၣ်ညါန့ၣ် လၢန့ၣ်တၢ် နထံၣ်တၢ်တၢၢ်ဒီးကွၢ်တၢ်ဖျါထံၣ်ကၠိလံဧါ, ဟူလၢနၢ်ဒ်တၢ်နၢ်ဟူလၢာ်ကၠီတၢ်, တဲလိာ်သးဒီပုၢ်ဝဲၢ်ဒူၣ်န့ၣ်ဒုး တဲဝဲ, တကျိးဘၣ်ဖဲဒုး, လွဲတဲဝဲ, ပှၤတထံၣ်ညါန့ၣ် ဝဲပျီထီၣ်တၢ်လီၤလံ, ပုၢ်ထီၣ်ဒီးဝဲဒၣ်အတၢ်ဖိတၢ်လံၤမတၤန့ၣ် ဒီးတပၢၤနီၣ်ဒိ ဒီးဃဲၤဒီးကွၢ် ဒီးပီၤတူဘီဖျးသ့ၣ်ညါလၢၤဘၣ်ထွဲလံ, လွဲဒီးလံ ထံၣ်ညါန့ၣ်, ဒီးပလီၤဝဲဒီးဝဲဒီး မၤဒီးဝဲကန့ၣ်နၤ ဘူးထီၣ်ဒီးလူၤဝ့ၢ်တဖျၢၣ်ဒီးက့နၤ, ပှၤတဘျီညါန့ၣ် လဲၤအိၣ်ဒီးဝဲလၢ ဝ့ၢ်ဃၣ်ဃၢၤတဖျၢၣ်အဂီၤထံးန့ၣ်ဒီး အမၤဒီးဝဲအသးကန့ၣ်နၤ အိၣ်ဒီးဒီးအဖိမုၣ်တဂၤ ပှၤဒီးတၢ်ဒီး ထိၣ်တၢ်နါတဒူၣ်န့ၣ်သု, ဟးဆှၣ်ဝဲတၢ်န့ၣ်, ဟးဆှၣ်တၢ်ဘျီဒုး ကၢ်သိးလၢညါကၠိန့ၣ်လီၤ. ပှၤဒီးပှၤမၢလီၤဒီး မၤလၢကုန့ၣ် မၤလၢကုလဲၤဒီးနၤ မၤလၢကုလဲၤတဲဒီးကန့ၣ်ဒီး လဲၤတဲကန့ၣ် မ့ၢ်ပလဲၤတဲဝဲကန့ၣ်ဘျီဒုးတၢ် လဲၤတဲဝဲစီၤပၤတဂၤန့ၣ်, စီၤပၤဧၢ တဲဝဲ, နဖိမုၣ်အံၤ တဲဝဲ နၤအံၤအိၣ်ဒီးနဖိမုၣ်တဂၤ တဲဝဲ နဖိမုၣ်အံၤလီၤအဲၣ်လီၤကွံတမး တဲဝဲ, ဒိၣ်တၢ်ဂ့ၤသံဘၣ်သံလီၤ တၢ်မ့ၢ်ထံၣ်န့ၣ် တၢ်သူၣ်လီသးကွံတၢ်လီကိးကိးဂၤ တဲဝဲ, အဃိန့ၣ် ခါအံၤန့ၣ် တဲဝဲ တၢ်ဝံတၢ်နါစီၤပၤန့ၣ် တဲဝဲ လိၣ်ဘၣ်ဝဲနဖိမုၣ်အံၤလီၤ. ခဲအံၤန့ၣ် အကဟဲမၤန့ၢ်နဖိမုၣ် တဲဝဲ, အံၤဟ့ၣ်ဒီး မၤန့ၢ်ဖိမုၣ်ဒီးကလဲၣ် မတၤဒုးဝံမတၤဒုးနၤလဲၣ် တဲဝဲ အိၣ်ဖဲလဲၣ်, တဲဝဲ အိၣ်ဖဲလဲၣ်ဒုးသ့ၣ်ညါဘၣ် တဲဝဲ သးကၠီတဲသးယဲန့ၣ်လီၤ. သးကၠီတဲသးမ့ၢ်ဟဲတဲကျိာ်ဘၣ်နၤ တဲဝဲ, နဖိမုၣ်န့ၣ် နတလိၣ်ပျဲကံၣ်လီၤဟးဘၣ် နတလိၣ်မၢ ဟးကသူၣ်ဟးကသီဘၣ် တဲဝဲ မ့ၢ်ဟးကသူၣ်ဟးကသီဒုး အါ တၢ်ကၠီနတၢ်လီၢ် တဲဝဲ, မ့မ့ၢ်ကန့ၣ်ဒုး တဲဝဲ, ကျိာ်ဝဲလဲၣ်နမၤယဲန့ၣ် အလၢ် တဲဝဲဒီး အအိၣ်ဖဲလဲၣ် တၢ်ဝံတၢ်နါယိၣ်န့ၣ် ဝဲကး အါ သးသ့ၣ်ညါဘၣ် တဲဝဲ အိၣ်ဖဲလဲၣ်, ဘၣ်ဃးလၢ သးဝဲဒုး နကးလၢသးဒုးသးတကျၢၤဘၣ် တဲဝဲ, သးဝဲတဲသးယဲန့ၣ် မ့ၢ်ဟဲတဲဘၣ်နၤဒီးသးဟဲလီၤ တဲဝဲ. ပှၤ မ့ၢ်တဘျီညါန့ၣ်တၢ် မၤက့ၤဝဲဒ်လဲၣ်န့ၣ် ပှၤဒီးစီၤပၤတဲအီၤ, ဖိဒိၣ်ခွါဧၢ, တဲဝဲ, တမ့ၢ်ဘၣ်, တဲဝဲ, ဒီးနသုအိၣ်ဖဲလဲၣ်ခီလဲၣ်, တဲဝဲ, သုဟဲတဲကျိာ်ဘၣ်ယၤအံၤ နသုအိၣ်ဖဲလဲၣ်, နသုအိၣ်ဖဲခူပူၤဝ့ၢ်ပူၤယၤ, တဲဝဲ, ထံၣ်ညါန့ၣ်ဒုး ပဝဲမၤလၢစုတဲအီၤ တမ့ၢ်အိၣ်ဝ့ၢ်ပူၤဘၣ်, တဲဝဲ, ဝဲဒၣ် တမ့ၢ်ပအိၣ်ဖဲနဝ့ၢ်ပူၤဘၣ်, တဲဝဲ, ပအိၣ်န့ၣ် ပအိၣ်လၢညါန့ၣ် လၢဝ့ၢ်ဃၣ်ဃၢၤယဲၢ်, တဲဝဲ, ခီဖျိလၢပအိၣ်တသ့အိၣ်တဘၣ်လၢၤဘၣ်, တဲဝဲဒီး ပမ့ၢ်တဲပှၤညီဒီးပှၤတကနၣ်ဘၣ်, တဲဝဲ, အဃိန့ၣ်ဒီး ပဘၣ်စံၣ်ဝဲန့ၣ် တဲဝဲ, ပှၤကမၤသံပှၤ, ပဟဲတၢ်လီၢ်တတီၤတတီၤ, တဲဝဲ အကၢန့ၣ်လီၤ, တဲဝဲ, ပှၤကွၢ်ပှၤတမုာ်ဘၣ်, ပတဲပှၤညီပှၤကနၣ်တမုာ်ဘၣ်, ဒီးပှၤဖိမုၣ်န့ၣ် တဲဝဲဒီး တၢ်နါကၠီၤကိးဂၤဒဲးလီၤ. အဃိန့ၣ်န့ၣ် တဲဝဲ, အံၤအိၣ်က့ၤလၢနၤမ့ၢ် ပဟဲတဲနၢ်ဟူနၤ, တဲဝဲ, နမ့ၢ်တပလီၢ်သူၣ်ပလီၢ်သးဘၣ်ဒီး နမ့ၢ်ဒုးဟးနဖိမုၣ်ဒီး နဖိမုၣ်တၢ်နါကၠီၤနတၢ်, တဲဝဲ. အပှၤတဲဝဲ နအိၣ်ဖဲလဲၣ်ခီလဲၣ်ခါအံၤ, တဲဝဲ, ပှၤကးဝဲတထံၣ်န့ၣ် ဒီးတဲဝဲ မဲာ်နမိၢ်အိၣ်နပၢ်အိၣ်ဧါ, မဲာ်နပုၢ်အိၣ်နဝဲၢ်အိၣ်ဧါ, တဲဝဲဒၣ်, ဝဲတဲလီၤဝဲ အိၣ်ဝဲဒီပုၢ်ဝဲၢ်လွံၢ်ဂၤဒီးမ့ၢ်ဧါ, ဒီပုၢ်ဝဲၢ်လွံၢ်ဂၤ အါပှၤအံၤ, တဲဝဲ တမ့ၢ်ဘၣ်ဖိဒိၣ်ခွါဧၢ, တဲဝဲ က့ၤတဲဘၣ်နဝဲၢ်ဒူၣ်န့ၣ်, တဲဝဲ မ့ၢ်ဟဲလီၤလၢယအိၣ်တထံၣ်, တဲဝဲ မ့ၢ်ဟဲကိးဂၤဒဲး, တဲဝဲ. ပှၤတဲဝဲ ဖါတံၢ်ဧၢ, တၢ်တဘူးကီးဘၣ်, တဲဝဲ, အံၤဒီးက့ၤကဒါဟဲလီၤကဒါဒုးတပ့ၢ်လၢၤဘၣ်, တဲဝဲ မ့ၢ်ဘၣ်လီၤ, ထံၣ်လၢၤတၢ်လၢၤဘၣ်, တဲဝဲ. တဲဝဲဒီး ခဲအီၤကီးန့ၣ်, တဲဝဲ ဟဲ, တဲဝဲ, ဟဲလီၤအိၣ်လၢတံၤအိၣ်ထံၣ်, တဲဝဲ. ဟဲလီၤအိၣ်တကိးဒီးတံၤထံၣ် တံၤဘၣ်သး သ့ၣ်ညါတၢ်ဂ့ၢ်တၢ်ကျိၤဒိၣ်မး, တဲဝဲ. ပှၤထံၣ်ညါန့ၣ်တဘျီညါန့ၣ်တၢ်ဒီး တဲဝဲ ခဲအီၤကီးမး ပကဟဲ, တဲဝဲ, နံၤညါဒုး တဲဝဲ ဟဲတတုၤလၢၤဘၣ်, ဟဲတချုးလၢၤဘၣ်. တဲဝဲ မ့ၢ်ကန့ၣ်ဒီးကန့ၣ် ဟဲတပှၢ်တၢၢ်, တဲဝဲ. တဲဝဲ, ပှၤထံၣ်ညါမၤလၢစုဒီး ကဟ့ၣ်ကဒါထီၣ်ဝဲန့ၣ် မၤလၢစုက့ၤထီၣ်ဝဲလၢ အအိၣ်တၢ်လီၢ်တၢ်ကျဲလၢအကၠီအိၣ်န့ၣ်, ဒီးက့ၤတုၤလီၤဒီး အကၠီကးအီၤဒီး ကၢ်လီၤ နလဲၤတဲဝံၤလံဧါ, တဲဝဲ. တဲဝဲ တဲဝံၤလံ, တဲဝဲ. ဒီးတၢ်အဝဲဒူၣ်န့ၣ် တၢ်ထဲ ပှၤကတဲအပှၤမၤမလဲၣ် တၢ်အသ့ၣ်ညါထံၣ်ကၠိဝဲလၢာ်လံတၢ် နၢ်ဟူကၠိဝဲလၢာ်, က့ၤတဲဝဲကၠီန့ၣ် က့ၤတဲဝဲလီၤ, စီၤပၤတဲကန့ၣ်ကန့ၣ်မး, ဒီးတဲဝဲဒီး မ့ၢ်ကန့ၣ်ဒီး မ့ၢ်ဘၣ်လဲၤဒီးပကလဲၤယၤ, တဲဝဲ. ဒီးအီၣ်ဝဲမ့ၤအီၣ်ဝဲထံ ဒီပုၢ်ဝဲၢ်လွံၢ်ဂၤန့ၣ်ဒီး မုၢ်ဟါဘျီဒီးပမံဝဲန့ၣ် မံဝဲဘှၢ ဘၢဘၢန့ၣ်ဒီး တၢ်အၢ ဒီးတၢ်လၢမုၢ်ဝါထီၣ်ဒီးတဘျီဒီး ဖီအီၣ်တ့ၤအီၣ်ဝဲ ဖီအီၣ်တ့ၤအီၣ်အီၣ်ဝဲဝံၤတဘျီဒီး တဲဝဲ လဲၤပျးဝဲထံ တဲဝဲ လၢစီၤပၤအိၣ်န့ၣ်တဲဝဲ, အါ တၢ် အဝဲယိၣ်န့ၣ် တၢ်သ့ၣ်ညါပာ်လံဧါ, ထံၣ်ကၠိပာ်လၢာ်လံဒီး အိၣ်ကလဲၤသံဒီး ပှၤကသံဒီးသံကွၢ်အီၤန့ၣ်ဒီး မ့ၢ်အိၣ်လိာ်ဖဲလဲၣ် အိၣ်လိာ်ဖဲလဲၣ် တၢ်ဝံတၢ်နါကဟဲကူၣ်န့ၣ် ယဖိမုၣ်န့ၣ် မ့ၢ်သုသ့ၣ်ညါကလဲၣ် သုထံၣ်ကလဲၣ် ကစးဝဲတၢ်ဂ့ၢ်န့ၣ် တၢ် လၢအကၠီသၢဂၤန့ၣ် တၢ်အလၤတၢ်ကျၢၤ ကဲအိၣ်ဒီးဝံနၤလံတၢ် တဘျီညါန့ၣ်ဒီး အီၣ်ဝံၤဘျီဒီးလဲၤဝဲန့ၣ် ပျးလီၤဝဲခံဒီပုၢ်ဝဲၢ်လွံၢ်ဂၤန့ၣ်, ပလဲၤလီၤဝဲလၢသဝီပူၤန့ၣ် ရီၤရီၤဒီး တၢ်ပှၤတထံၣ်ဘၣ်နီတခဲနီတခီ တမ့ၢ်ပှၤဖဲန့ၣ် အါ ပှၤအိၣ်လၢဟံၣ်ပူၤ ပှၤကွၢ်လီၤဝဲပြးပြးပြးဒီး တၢ်အခိၣ်ပလီၤဝဲလၢစီၤပၤဟံၣ်အီၤအံၤ မ့ၢ်ပှၤကွၢ်ဒီးပှၤလွံၢ်ဂၤဒီး လဲၤလၢစီၤပၤဟံၣ်အီၤဒီး လဲၤမၤမလံ ဝ့ၢ်ဒီးစီၤပၤဖိမုၣ်အိၣ်တဂၤဒီး လဲၤလွံၢ်ဂၤညါ လဲၤအိၣ်တကိးစီၤပၤဖိမုၣ်မ့ၢ်ဝဲလံ လၢမုၢ်ဆါခီဒီး အါ ပၢ်ညါပှၤကွၢ်ဝဲပြးပြးပြးန့ၣ် မ့ၢ်တလၢလဲၤတုၤတဘျီဒီး အါ စီၤပၤထံၣ်ဒီးမၤလၢစုဒီး တၢ်ကွၢ်နီၣ်ဝဲဘၣ် တၢ်လဲၤတဲအီၤဒီး ဒီးစီၤပၤထံၣ်အဘျီ ဖိတခွါဧၢ တဲဝဲ ဟဲထီၣ်ဟဲထီၣ်တဲဝဲ, ပှၤဒီးသ့ၣ်ညါလဲၤထီၣ်ဝဲဒီပုၢ်ဝဲၢ်လွံၢ်ဂၤန့ၣ် လဲၤထီၣ်ဝဲဒီပုၢ်ဝဲၢ်လွံၢ်ဂၤန့ၣ် တၢ်တဘျီညါန့ၣ်ဒုး စီၤပၤတဲဆ့ၣ်နီၤ, ဆ့ၣ်နီၤဝဲဃဲ ဒီးတၢ်သ့ၣ်ညါပာ်ဝဲလၢာ်လံ တၢ်န့ၣ် နၢ်ဟူပာ်လၢပှၤတဲထီၣ်န့ၣ် နၢ်ဟူ လၢပှၤသူၣ်ကံၢ်သးလဲ ပှၤဆိကမိၣ်ကလဲၣ်န့ၣ် တၢ်ဝဲထံၣ်ကၠိပာ်ဝဲလံဒီး ဝဲပျံၤတၢ်ဝဲလဲၣ် ထံၣ်ညါန့ၣ်ဒုး စီၤပၤ ကးလံ ထံၣ်ညါန့ၣ်, သုအိၣ်ခီၣ်ထံးခီၣ်ဘိဖဲလဲၣ် တဲဝဲ ပှၤဒီးထံၣ်ညါန့ၣ်ဒုး တဲဝဲ အိၣ်လၢဝ့ၢ်လၢမုၢ်ထီၣ်န့ၣ် တဲဝဲ, ဒီးသုအိၣ်လၢဝ့ၢ်လၢမုၢ်ထီၣ် သုဟဲလၢညါ သုဟဲဃုမတၤလဲၣ် တဲဝဲ, ပှၤဒီးတဲလီၤပျးဝဲတဆီဘၣ်တဆီ တဆီဘၣ်တဆီ, ဝ့ၢ်တဖျၢၣ်ဘၣ်တဖျၢၣ် ဖျၢၣ်ဘၣ်တဖျၢၣ် တုၤဝဲလၢအစီၤပၤတဂၤန့ၣ်ဝ့ၢ်န့ၣ်သု တဲပျးလီၤဝဲတဆီတဆီဝံၤတဘျီတၢ်ဒီး, အ့ ဒီးတဲဝဲဒီး မ့ၢ်သုသ့ၣ်ညါဒ်လဲၣ် သုထံၣ်ဒ်လဲၣ် တဲဝဲ, လၢတၢ်ဝံတၢ်နါန့ၣ် အအိၣ်ဖဲလဲၣ် တဲဝဲ, အိၣ်တၢ်လီၢ်တၢ်ကျဲဖဲလဲၣ် အိၣ်ဖးယံၤဧါ အိၣ်ဖးဘူးဧါ ပှၤတဲဝဲ, အအိၣ်တယုၢ်အိၣ်တဘူးဘၣ် တဲဝဲ, အိၣ်တၢ်န့ၣ်ဒုးဘူးဒီးနခူနဝ့ၢ်က့ၤ တဲဝဲ, ဒီးနတနၢ်ဟူဘၣ်နီတဘျီယၤ တဲဝဲ, ပှၤ, စီၤပၤတဲနၢ်ဟူဘၣ်ဘၣ်ဒီး, ဒီးမ့ၢ်နထံၣ်ဘၣ်နီတဘျီယၤ ထံၣ်ဘၣ်နီတဘျီဘၣ် တဲဝဲ, အါ, မ့ၢ်ထံၣ်ဘၣ်ဘၣ်ဒီး ကတဲပျးနၤ တဲဝဲ နမ့ၢ်ဘၣ်သးထံၣ်န့ၣ် တဲဝဲ, ပကလဲၤနဲၣ်ပျးနၤ တဲဝဲ, ပကလဲၤနဲၣ်ပျးနၤ, နမ့ၢ်ဘၣ်သးထံၣ်န့ၣ်, အမ့ၢ်ကန့ၣ်ဒီးကန့ၣ်, ပှၤတထံၣ်ညါန့ၣ်တၢ်, ဒီးစီၤပၤဘၣ်သးထံၣ်က့ၤတၢ် ဒီးတဘျီညါန့ၣ်ဒီး ပအိၣ်တကိးပတဲတကိးဖဲန့ၣ်သု, ဒီးပိာ်တကိးတဲတကိးတၢ်ဝံၤဘျီဒီး ပှၤစီၤပၤတဲအီၤ, အိၣ်ဒီးသးဖဲအံၤတဲဝဲ, အိၣ်ဖဲသးဘျီၣ်ဒိၣ်ပူၤအံၤတဲဝဲ, သုဘၣ်လိၣ်လဲၤအိၣ်လၢဃၣ်ဃၢၤနီတကၠိဘၣ်, အိၣ်ဖဲသးဘျီၣ်ဒိၣ်ပူၤအံၤ, ဒီးတထံၣ်ညါန့ၣ်ဒီး ပှၤပာ်န့ၢ်အီၤဒီး ဘျီၣ်ဒိၣ်တဖျၢၣ်ဘျီ ဝဲဘၣ်လဲၤအိၣ်ဘျီၣ်ဒိၣ်ပူၤန့ၣ်, တၢ်ဒီပုၢ်ဝဲၢ်လွံၢ်ဂၤန့ၣ် တဲလီၤပျးဒီပုၢ်ဝဲၢ်လီၤမး တၢ်လွံၢ်ဂၤန့ၣ်, ဟီၣ်ခိၣ်ချၢန့ၣ် တၢ်မၤသးဒ်လဲၣ်န့ၣ် ဝဲမ့ၢ်ကွၢ်န့ၣ်အါ, ဝဲထံၣ်ခဲလၢာ်, မ့ၢ်တၢ်ဝံတၢ်နါအိၣ်ဖဲလဲၣ် ပှၤဂ့ၤပှၤဝါအိၣ်ဖဲလဲၣ်န့ၣ် အဝဲတဂၤန့ၣ်ထံၣ်ခဲလၢာ် အါပၢ်, ဒီးပှၤဒူၣ်န့ၣ်တၢ် ပှၤထံၣ်တၢ်တိာ်ကွၢ်တၢ်ဖျါ ဟူပၠးလၢနၢ်ဘျီဝံတၢ်ယူၤဝဲန့ၣ် ဒီးတဘျီညါန့ၣ်တၢ်, ဒီးပမံဝဲဖဲန့ၣ် သီတနၤကျၢၤမုၢ်ဝါထီၣ်ဘျီဒီး ဒီးအီၣ်ဝဲဝံၤအီဝဲဝံၤ ကိးထီၣ်ဝဲစီၤပၤန့ၣ်, တဲဝဲစီၤပၤဧၢ နဘၣ်သးထံၣ်ဒုးလဲၤတဲဝဲ, ပှၤလဲၤဝဲန့ၣ် တထံၣ်ညါန့ၣ် တဲဝဲ, ကိးဒီးနခ့နပှၤနဘျဲၣ်တဘီၣ်န့ၣ် တဲဝဲ, ဘၣ်လဲၤလၢကဘီလီၤ. တထံၣ်ညါန့ၣ် လဲၤထီၣ်လၢကဘီပူၤလံ, တထံၣ်ညါန့ၣ် ထီၣ်လၢကဘီပူၤလီၤ ပှၤနိထီၣ်ကဘီန့ၣ် လဲၤကျဲဖဲအံၤ တဲဝဲ, ဒီးယကပျးနၤအံၤလဲၤ တဲဝဲ. ပှၤတထံၣ်ညါန့ၣ်ဒီး ပှၤပျးအီၤလဲၤဖဲအံၤဘျီဒီးလဲၤဖဲန့ၣ်ရီၤ ပှၤလီၤဝဲလၢမုၢ်နုာ်တကပၤန့ၣ်နၤဧၢ, တၢ်န့ၣ် ပှၤလီၤဝဲလၢမုၢ်နုာ်တကပၤဘျီဒီး တၢ်ပှၤလီၤ လီၤဘျီဒီး အါ တထံၣ်ညါန့ၣ် တၢ်အိၣ်လိၤဖဲန့ၣ် တၢ်သ့ၣ်ညါလံဒီးမ့ၢ်ဧါ, ထံၣ်ကၠိလံဒီး တဲဝဲပတုာ် တဲဝဲ ဒီးပတုာ်ဝဲကဘီဖဲန့ၣ်တဘျီတၢ် ဒီးကွၢ်ဝဲထံဝီၢ်ဝံၤတၢ်ဝံၤလီၤဝဲဒီး သ့ၣ်ဖူဝၣ်ကျိၤမတၤလဲၤတလိၣ်ဒီး အ့ တၢ်ကၠိဖိနၤဧၢ, မ့ၢ်ထိၣ်သီသံတဒူၣ်န့ၣ် ယီၤထီၣ်တဘ့ၣ်ဒိ တဘ့ၣ်ဒိနၤ. ပှၤစီၤပၤကွၢ်လဲၤလိာ်ယၤတထံၣ်ညါန့ၣ် စီၤပၤကွၢ်ထံၣ်အံၤ ဒီးတၢ်လီၤပျံၤလီၤဖုးဝဲ, တၢ်အိၣ်ဒီးခိၣ်သွံၣ်အိၣ်ဒီးခါပှၢ်, ယူၤထီၣ်မးတဘ့ၣ်ဒိ တဘ့ၣ်ဒိဒီး တဲဝဲ ထိၣ်ဝဲအံၤလီၤ, တဲဝဲ ထိၣ်တၢ်ဝံထိၣ်တၢ်နါန့ၣ် ထိၣ်ကလဲၤမၤန့ၢ်ဟံးန့ၢ်နဖိမုၣ်န့ၣ် ထိၣ်ဝဲအံၤလီၤ တဲဝဲ. ပှၤမ့ၢ်တဘျီညါန့ၣ်ဒုးတၢ် မၤကဝဲဒ်လဲၣ်န့ၣ် စီၤပၤကွၢ်ဒီးတၢ်စီၤပၤပျံၤလံဒီး ပှၤထံၣ်ညါန့ၣ် မ့ၢ်လၢမၤလၢစုဒုးပှၤကွၢ်ဒီးထိၣ်ဒူၣ်န့ၣ်ဒုး ဒီးမုၢ်မံၤနီၢ်မၤယလီၤနၤ တၢ်ပှၤလဲၤကွၢ်ဝဲလၢဘူးဒီးဝဲထံၣ်ယံၤဒီး အတဲလၢထိၣ်တၢ်ဝံထိၣ်တၢ်နါကလဲၤမၤန့ၢ်စီၤပၤဖိမုၣ်လီၤ ပှၤမၤလၢစုအိၣ်တသ့လၢၤဘၣ်နၤ ကယၤဘၣ်တၢ်ထိၣ်ဒူၣ်န့ၣ် ပှၤတဘျီညါန့ၣ် ပကွၢ်ဖဲန့ၣ်ဃဲ ဃဲဃဲတုၤလၢမုၢ်ဘၣ်လီၤ တၢ်ဟးက့ၤယူၤဝၣ်လီၤဒီးဖဲန့ၣ်ဃဲ ဃဲဃဲ အီ တဲဝဲအလီၢ်ဖဲလီၤ တဲစီၤပၤန့ၣ် နမ့ၢ်ဘၣ်သးထံၣ် နမ့ၢ်ဘၣ်သးကွၢ်န့ၣ် နဟဲကွၢ်ဖဲအံၤ အလီၢ်အိၣ်ဖဲအံၤ အကျဲအိၣ်ဖဲအံၤလီၤတဲဝဲ. ပှၤမ့ၢ်တဘျီညါန့ၣ်တၢ် ဒီးစီၤပၤကွၢ်ဝဲဘျဲၣ်ဒီးတၢ် မုၢ်ဘၣ်လီၤတၢ်စီၤပၤကွၢ်ဘျဲၣ် စီၤပၤပျံၤပျါဒီးထိၣ်ဒူၣ်န့ၣ်ဒဲး တဘျီညါန့ၣ်တၢ် ဒီး ပှၤက့ၤကဒါဝဲန့ၣ် က့ၤကဒါဝဲလၢဟံၣ်န့ၣ် ပှၤက့ၤကဒါဝဲလၢဟံၣ်ဘျီတၢ် ဒီးမၤက့ၤဝဲဒ်လဲၣ်န့ၣ် ပှၤမ့ၢ်တဘျီညါန့ၣ်ဒုးဒီး စီၤပၤဒီး ထံၣ်ဝဲထိၣ်တဒူၣ်န့ၣ်ဒီးတၢ် ထိၣ်တၢ်ဝံထိၣ်တၢ်နါဒီးတၢ်လီၤပျံၤလီၤဖုးဒီး ဝဲက့ၤတုၤဘျီဒီးဝဲတဲဝဲ ထံၣ်တၢ်တုၤဒီးကွၢ်တၢ်ဖျါန့ၣ် ဟူလၢနၢ်ဒီးမၤလၢစုန့ၣ် တဲဝဲဒီးအ့ ဒီးတၢ်ဝံတၢ်နါတဒူၣ်န့ၣ် တဲဝဲ အကဟးမၤန့ၢ်ပှၤဒံၣ်ပှၤဖိ မ့ၢ်အကမၤယဝဲဒ်လဲၣ်အံၤဒုး အမၤန့ၢ်ပှၤဒံၣ်ပှၤဖိန့ၣ် အီၣ်ဝဲဧါ မ့ၢ်မၤဝဲဒ်လဲၣ်. အါ ထံၣ်တၢ်တုၤကွၢ်တၢ်ဖျါ ဟူလၢနၢ်တဲတအီၣ်ဘၣ် တအီၣ်ဘၣ်တဲဝဲ ဒုးကဲထီၣ်ဝဲလၢနီၢ်ပၤမုၣ်တဲဝဲ ပာ်ကဲဝဲလၢအမါတဲဝဲ. ပှၤမ့ၢ်တဘျီညါန့ၣ်ဒုးတၢ် ဒီးတၢ်ဝံတၢ်နါတဒူၣ်အံၤ ပကဘၣ်မၤက့ၤဒ်လဲၣ်တဲဝဲ. အအံၤဒုးအိၣ်ဒီးအိၣ်ဒီးဟးဟံးန့ၢ်ပှၤဖိမုၣ်တဘၢဘၢန့ၣ် ပကဘၣ်လဲၤမၤအီၤကၢ်လီၤ ပကဘၣ်လဲၤဒုးအီၤကၢ်လဲၣ်တဲဝဲ. ပှၤမ့ၢ်တထံၣ်ညါန့ၣ်ဒုး မၤတသ့မၤတဘၣ်လၢၤဘၣ်နၤ စီၤပၤဃ့တၢ်ဟ့ၣ်ကူၣ်လံ ထံၣ်ညါန့ၣ်. ပှၤမ့ၢ်တဘျီညါန့ၣ်ဒုးတဲဝဲဒ်လဲၣ်န့ၣ် ပကဘၣ်လဲၤတဲဝဲ. နမ့ၢ်ဘၣ်သးလၢအဝဲတကၠီၤနဖိမုၣ်ဘၣ်န့ၣ် နကဘၣ်လဲၤမးတဲဝဲ. ပကဘၣ်လဲၤ နဘၣ်မၢလီၤပှၤညီ နဘၣ်မၢလီၤနပျဲၤ လၢကဘၣ်လဲၤဒုးဝဲန့ၣ် မ့ၢ်လဲၤဒုး နတလဲၤဒုးဘၣ်ဒုး ကၠီၤနဖိမုၣ်တဲဝဲ. ပှၤမ့ၢ်တဘျီညါန့ၣ် စီၤပၤတဲမ့ၢ်ဘၣ်ဒုးဒီး ပကဒုးထံၣ် ပကဘၣ်လဲၤဒုး ပကဘၣ်မၤဘၣ်ကၢ်လဲၣ်တဲဝဲ. ပှၤစီၤပၤဃ့တၢ်ဟ့ၣ်ကူၣ်နၤ ပှၤမ့ၢ်တဘျီညါန့ၣ်တၢ် ထံဃီန့ၣ်နၤ ဝဲတဲဝဲဒ်လဲၣ်န့ၣ် တဲဝဲ စီၤပၤဧၢ တဲဝဲ, တ့ထီၣ်ဘၢထးန့ၣ် တဲဝဲ, မ့ၢ်ပှၤတ့ထီၣ်ဘၢထး, တ့မ့ၢ်ဒိၣ် တဲဝဲ, တ့ထီၣ်ဘၢထးန့ၣ် တဲဝဲ တ့မ့ၢ်ဒိၣ်, ပှၤတ့ထီၣ်ဘၢထးတဘျီဒုး ဘၣ်ဒီး နကွၢ်ထံၣ်ဒုး ဘၣ်ဒီး နဲသိးဟံၣ်တဖျၢၣ်အမ့ၢ်ဒိးန့ၢ်ဟံၣ်ယၤသ့ၣ်ညါဘၣ်, ဒီးအထးယိၣ်န့ၣ် တဘိဘိနဲခီဒုသၣ်န့ၣ် မၤန့ၢ်ဝဲဒၣ်ပျံၤမတၤကနၤ တဘျီညါန့ၣ်ဒုး တ့ထီၣ်ဝဲဝံၤ, တ့ထီၣ်ဝံၤလံ တဘျီညါန့ၣ် ကဲကဘၣ်မၤယၤလဲၣ် ဝဲကးဝဲ, တၢ်ဒီးအကျဲအိၣ်တဘိန့ၣ်ဒီး တဲဝဲနဘၣ်လဲၤဒိးဒီးဘၢ တဲဝဲဖဲ အလ့ၣ်လိၤကျဲန့ၣ် တဲဝဲ တဲဝဲဘၣ်လဲၤပာ်လၢမုၢ်ဟါန့ၣ် တဲဝဲ မုၢ်ဝါထီၣ်ဘျီနဘၣ်ဒိးလီၤလီၤ, မုၢ်ဝါထီၣ်န့ၣ်ယူၤထီၣ်တဲဝဲ, မုၢ်ဝါထီၣ်စံၣ်အီၤလီၤ, စံၣ်အီၤဘျီန့ၣ် လၢမုၢ်ဝါထီၣ်န့ၣ် နဘၣ်ဒိးလီၤ, နတဒိးလီၤဘၣ်ဒီး နချုးသးခံလီၤဘၣ်တဲဝဲ, ပှၤမ့ၢ်ကန့ၣ်ဒီး ကန့ၣ်သုတထံၣ်ညါန့ၣ် ပှၤမၤဝဲတထံၣ်န့ၣ် ဒီးကဘီဒီဒူၣ်ကဘီဒီဂီၢ် ပှၤလဲၤကၠီၤဝဲဒၣ်ဘၢထးဘျီန့ၣ် ပှၤလဲၤလံ ထံၣ်ညါန့ၣ်, ပှၤလဲၤဘူးထီၣ်ဝဲလၢ တၢ်နါယိၣ်အကျဲန့ၣ်သု, ပှၤအိၣ်ဝဲဖဲန့ၣ် ဒီးပှၤမံဝဲဖဲန့ၣ် ကဘီယိၣ်န့ၣ်ဒီး ပှၤဖီၣ်စၢၤတံၢ်တဃ့ၢ်ဃုာ်ဝဲဘျးဝဲတဘ့ၣ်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  ဘၢတၢ်လီၤဝဲသးဘျီဒီး အိၣ်ဝဲဖဲန့ၣ်, အကစူၤကစၢ်ဒီးမံဝဲဖဲန့ၣ်သု, မံဝဲဖဲန့ၣ်တၢ်ထံၣ်ညါန့ၣ် လၢမုၢ်ဝါထီၣ်လံန့ၣ် ထံၣ်ဂၤန့ၣ် ပှၤထံၣ်တၢ်တုၤကွၢ်တၢ်ဖျါ ဟူလၢန့ၣ်တဲပှၤညီဒ်လဲၣ် ဒိးလီၤဘၢတဲဝဲ, ဒီးတထံၣ်ညါန့ၣ် ပှၤပာ်ဝဲကဘီလၢန့ၣ်တဘ့ၣ် လၢန့ၣ်တဘ့ၣ် လၢန့ၣ်တဘ့ၣ် ကဘီအိၣ်ဝဲဝးတရံးထံဝီဝ့ၤတလိၣ်န့ၣ်သု, အခၢၣ်သးန့ၣ်ဒီးတၢ်ပှၤဘျးစၢဃာ်ဝဲဒၣ် ကဘီတဘ့ၣ်တဘ့ၣ်တဘ့ၣ်ဘၢဖျၢၣ်န့ၣ်, ဒီးပှၤဒိးလီၤဝဲအကိာ်ပူၤဖဲထံဝီဝ့ၤလီၤန့ၣ် ပၢ်ဒီးမုၢ်ဝါထီၣ်လံ တဘျီညါန့ၣ်လံ ပၢ်ဒီးမုၢ်ဟဲထီၣ်ဘီဘီန့ၣ်ဒီး နကွၢ်ယိၤထီၣ်လံနၤဧၢ, ဟဲထီၣ်လံ, ယိၤထီၣ်တဘ့ၣ်ဒိၣ် တဘ့ၣ်ဒိၣ်ဒီး တၢ်ပယူၤထီၣ်ဒီးတၢ်ပချုးလၢဘၢပူၤဃီဒီးတၢ်န့ၣ် ပယူၤထီၣ်ဘျီပဘျးဝဲလၢဘၢပူၤန့ၣ် ယူၤဝဲတသ့လၢၤတၢ်, တုၤလၢဘၢပူၤဒီး ပၢ်ပယူၤထီၣ်ဝဲတထံၣ်ဒီဒူၣ်ဒီဂီၢ် တုၤလၢယူၤထီၣ်ဝဲတၢ်လံ တဘျီန့ၣ်, အိၣ်ခိးဝဲလၢယူၤထီၣ်တယူၤထီၣ်လၢၤဘၣ် တဘျီန့ၣ် ယူၤထီၣ်တၢ်လံန့ၣ် ဆၢကတီၢ်ဘၣ်လံ မုၢ်ထူၣ်လံန့ၣ်, မုၢ်ထူၣ်လီၤတယူၤထီၣ်လၢၤဘၣ် တထံၣ်ညါန့ၣ်ဒီး ပှၤတဒူၣ်န့ၣ်ဒီး အပျဲၢ်ဒီဒူၣ်ဒီဂီၢ်ဒီးကဘီဒီးထံတၢ်တုၤကွၢ်တၢ်ဖျါဒီး မၤလၢစုမတၤ ဘျဲကဒါကဘီခိၣ်ဒီးက့ၤဝဲန့ၣ် က့ၤတိဝံၤဝဲဒီး ဘၢထးဖးဒိၣ်ဖျၢၣ်န့ၣ်သု, က့ၤတိဝံၤဝဲဒီးဘၢထးဖးဒိၣ်ဖျၢၣ်န့ၣ် ကရီကရီဒီး အပူၤန့ၣ်ဒုးနလိၣ်တဲလၢၤဘၣ်ပှဲၤပှဲၤ ပှၤဒီးပဖျးဝဲထးယိၣ်န့ၣ် ပှၤက့ၢ်မးဒီး တတဲဘၣ်သ့ၣ် တကးဘၣ်သ့ၣ် ပှၤထးက့ၢ်ဖျးတပှၢ်ဝဲန့ၣ်, ပှၤက့ၤဝဲတုၤတၢ်ထံၣ်ညါန့ၣ်ဒီး ပှၤကတဝံၤထီၣ်လၢကၢခိၣ်န့ၣ် ပှၤဖျးမးထးယိၣ်သီၣ်မးကျ့ကျါကျ့ကျါဒီး ပှၤအခိၣ်သွံၣ်လီၤခးပှၤလီၤတထံၣ်န့ၣ် ကိးမးအုအုအါအါ အုအုအါအါ ဖျးလံလိၤဒီးဘၢထးဖျၢၣ်န့ၣ်, ပှၤထံၣ်ညါန့ၣ်ဒုး စီၤပၤတဲ ဘၣ်မၤသံဒ်လဲၣ်တၢ်အံၤဒုး, ထံၣ်ညါန့ၣ် တဘျီညါန့ၣ်တၢ် ဒီးထံၣ်တၢ်တုၤကွၢ်တၢ်ဖျါဒီးဟူလၢနၢ်ဒီး တဲဝဲ ပှၤတဒူၣ်အံၤန့ၣ်ဒီး နမၤသံယါဒ်တညီဘၣ် တဲဝဲ နဘၣ်ကုၢ်အီၤဒီးမ့ၣ်အူ တဲဝဲ, ပှၤမ့ၢ်တထံၣ်ညါန့ၣ် ပှၤကအုလီၤဝဲမ့ၣ်အူဖးဒိၣ်တပူၤနၤဧၢ, ဒီးသ့ၣ်ဖူဒီးဝၣ်ကျိၤ, ပှၤကအုလီၤဝဲတထံၣ်ကဲကးဘျီထီၣ်ဖးဒိၣ်န့ၣ်ဒီး တထံၣ်ညါန့ၣ် ပှၤဘျးန့ၢ်ဝဲဘၢထးန့ၣ်ဧၢ, ပှၤဘျးန့ၢ်ဘၢထးတဘျီတၢ်, ဒီးပှၤတဝံၤဝဲဒီဒူၣ်ဒီဂီၢ်ဒီခူဒီဝဲၢ်တဝံၤလီၤဘၢထးလၢမ့ၣ်အူပူၤန့ၣ် ဒီးဘၢထးပလီၤဝဲလၢမ့ၣ်အူပူၤန့ၣ်ဒီး တထံၣ်ညါန့ၣ် နမၤဘၣ်ဆူၣ်အူအီၣ်ဒ့အူအီၣ် ခိၣ်အူအီၣ်အံၤ ညၣ်အူအီၣ်အံၤ အိၣ်ဂ့ၤဝဲနထဲအဃံန့ၣ် ပှၤအိၣ်ထဲအဃံဒီးသး, အိၣ်ထဲအဃံဒီးမၤက့ၤဒ်လဲၣ် သ့ၣ်ညါန့ၣ်, ပှၤတဘျီညါစီၤပၤတဲဒ်လဲၣ်, ဒီးတမ့ၢ်ဘၣ်တဲဝဲ, မ့ၢ်အလၢာ်လံဧါအိၣ်ဒံးဧါတဲဝဲ, ပှၤတၢ်န့ၣ်မ့ၢ်ဘၣ်ဃးလၢအယူၤတဒူၣ်န့ၣ်ဒုးတအိၣ်လၢၤဘၣ်နၤ တၢ်နါတဒူၣ်န့ၣ်လၢအယူၤန့ၣ်တအိၣ်လၢၤဘၣ်, အိၣ်က့ၤဝဲလၢအယူၤတသ့လၢၤဘၣ်တဒူၣ်န့ၣ်, ပှၤတဘျီညါဒီး ကဘၣ်မၤက့ၤဒ်လဲၣ်တဲဝဲ ဒီး စီၤပၤတဲလဲၤမၤတထံၣ် တဲဝဲ သုတမၤဘၣ်ဒီးတကျိးဘၣ် တဲဝဲ အါထီၣ်ဂီၢ်ထီၣ်ဒီး ခဲကိာ်ဒုး ကတၢထီၣ်ယိာ်ထီၣ်ဒီးလီၤ တဲဝဲ, ပှၤထံၣ်တၢ်တုာ်ကွၢ်တၢ်ဖျါ ဟူလၢနၢ်တဲအီၤ မ့ၢ်လၢအယူၤန့ၣ်တအိၣ်လၢၤဘၣ်ဒီး အိၣ်က့ၤလၢ ဟးက့ၤလၢအစုလၢအခီၣ်ယိလီၤ. နမ့ၢ်ဘၣ်သးလဲၤဘၣ်ဒီး တဲဝဲ နလဲၤမၤသ့, နမ့ၢ်တဘၣ်သးလဲၤဘၣ်ဒီး တလိၣ်ဘၣ် တဲဝဲ, နအိၣ်သ့လီၤ, တဟဲဟံးလၢနဒံၣ်နဖိလၢၤဘၣ် တဲဝဲ, တၢ်မ့ၢ်သးလၢအကၠီၤဝ့ၤစီၤပၤဖိမုၣ် ဖဲန့ၣ်ခံဂၤလံ တဲဝဲ, စီၤပၤဖိမုၣ်အိၣ်ဖဲအိၣ်န့ၣ်ခံဂၤ တဲဝဲ, ဒီးတဲဝဲတၢ်နါဝဲန့ၣ် တဲဝဲတၢ်နါစီၤပၤဝဲန့ၣ် အိၣ်ဒီးအဖိမုၣ်တဂၤယ့ၣ် တဲဝဲ, ထံၣ်ညါန့ၣ် တဲဝဲလိာ်ကွဲဃၢလီၤ တဲဝဲ, စီၤပၤဖိမုၣ်ခံဂၤဒီးအဖိမုၣ်န့ၣ် တဲဝဲလိာ်ကွဲဃၢလီၤ တဲဝဲ အိၣ်တကၠိၢ်ဃီလီၤ. ပှၤမ့ၢ်တထံၣ်ညါန့ၣ်ဒုး ပှၤမ့ၢ်မၤလၢစုဒုး တဲဝဲ မၤတထံၣ် တဲဝဲ, အဝဲတဲယါလီၤ တဲဝဲ မၤတထံၣ် တဲဝဲ, တၢ်ကမၤထံၣ် ပှၤမ့ၢ်တဘျီညါန့ၣ်ဒုး အမၤလၢစုဃီန့ၣ် အတၢ်ကူၣ်ထီၣ်ဝဲန့ၣ်, ဝဲကလဲၤမၤဘၣ်သးတၢ်နါဒုးန့ၣ် အဖိမုၣ်န့ၣ်ဒီး, ဝဲကအဲၣ်ဘၣ်သးလၢအမါမး တၢ်နါအဖိမုၣ်န့ၣ်, ဝဲကွၢ်ဝဲတမုာ်ဘၣ်, ဆါမဲာ်ဝဲ ဘၣ်သးမၤသံဝဲဒီဒူၣ်ဒီဂီၢ်ဖးယံာ်လံ. တၢ်မ့ၢ်ဝဲတထံၣ်ဘၣ် ဝဲတသ့ၣ်ညါဘၣ်, မ့ၢ်တလၢဝဲသ့ၣ်ညါဝဲလၢတၢ်ဝံတၢ်နါ ဟးဟံးန့ၢ်ပှၤဖိမုၣ်ယါန့ၣ် အါ, ဝဲကိးထီၣ်ဝဲဟုၣ်လၢန့ၣ် ဝဲကပၢၤဒီး တဘျီညါန့ၣ် အဝဲကပၢၤဘျီန့ၣ် မၤကဝဲဒ်လဲၣ်န့ၣ် တဲဝဲန့ၣ် တဲစီၤပၤန့ၣ် သးကလဲၤထံၣ်တဲဝဲ, သးကလဲၤတဲဝဲ, မ်နပျဲၢ်နဘီၣ်မတၤပျၢ်ယခံတဲဝဲ, ပှၤမ့ၢ်တဘျီညါန့ၣ်တၢ် မၤဝဲဒ်လဲၣ် တဘျီညါန့ၣ်တၢ် အဝဲကၠိန့ၣ်တဲအီၤ နမ့ၢ်လဲၤန့ၣ် နလဲၤသ့, ဘၣ်ဆၣ်သနာ်က့န့ၣ် နမ့ၢ်လဲၤယါန့ၣ် နမၤတပ့ၢ်ဘၣ်တဲဝဲ, တၢ်လၢတၢ်ဝံတၢ်နါန့ၣ်တဲဝဲ အဂ့ၤဆိကမိၣ်တဲဝဲ, နမ့ၢ်လဲၤယိယိယါန့ၣ်ဒုး နမၤတနၢၤဘၣ်တဲဝဲ, အအံၤန့ၣ်တဲဝဲ, နမ့ၢ်လဲၤန့ၣ်တဲဝဲ ခါအံၤန့ၣ် ပကတဲန့ၢ်နၤဒီးစီၤပၤတဲဝဲ, နကလဲၤဒီးအခ့အပှၤဒီးအပျဲၢ်အဘီၣ်, ပကလဲၤဆှၢနၤတဲဝဲ, ပကမၤစၢၤနၤ, တၢ်မ့ၢ်သးဝဲဒၣ်ပတလဲၤလီၤဘၣ်တဲဝဲ, နတလဲၤဘၣ်ဆိတဲဝဲန့ၣ်, တလဲၤဒံးတဲဝဲ, ပှၤတဘျီညါန့ၣ်ဒုး စီၤပၤဧၢတဲဝဲ, ခဲဂီၤဒုးတဲဝဲ သးပုၢ်တဂၤအံၤမးတဲဝဲ ကလဲၤမၤ ကလဲၤဒုးဒီးတကးယိၣ်န့ၣ်တဲဝဲ, တဲဝဲလၢအကလဲၤ ဟံးန့ၢ်ဒီးတကးအဖိမုၣ်န့ၣ်မး, အကလဲၤဟံးန့ၢ်ဒီးတကးအဖိမုၣ်တဲဝဲ, အဃိန့ၣ်ဒုးတဲဝဲ ခါအံၤန့ၣ် နကဘၣ်မၤစၢၤတဲဝဲ, မ့ၢ်နမၤစၢၤကသ့ဧါ, နဘၣ်မၤစၢၤဒ်လဲၣ် စီၤပၤတဲအီၤ, တဲဝဲနဟ့ၣ်အီၤမိၢ်ကသၣ်သၢနၤတဲဝဲ, ပှၤဒီးမိၢ်ကသၣ်သၢနၤ အၢ ဒီးတဲဝဲမၤစၢၤသ့ဧါသုမိၢ်ကသၣ်သၢနၤ, ပှၤစီၤပၤက့ၤတဲလီၤလၢ အခူပူၤဝ့ၢ်ပူၤန့ၣ်သၢ က့ၤတဲအီၤဒ်အမ့ၢ်ပှၤဟဲဆှၢဖှိၣ်ဝဲမိၢ်ကသၣ် ပှၤဟဲဆှၢဖှိၣ်ဝဲမိၢ်ကသၣ်ပှ့ၤဝဲသၢနၤန့ၣ်, မိၢ်ကသၣ်သၢနၤဘျီဒီး ပှၤဆွံလီၤဝဲလၢတဲပူၤန့ၣ်, ပှၤဆွံလီၤတဲပူၤလီၤဒီး သ့ၣ်ညါအံၤ, စီၤပၤတဲမိၢ်ကသၣ် န့ၢ်လံ, ဝဲ, ပှၤထံၣ်ညါန့ၣ် အဝဲတဲအပုၢ်န့ၣ် တဲဝဲဒ်လဲၣ်အံၤ မိၢ်ဂ့ၤသၣ်သၢနၤတဲဝဲ, နလဲၤလီၤန့ၣ် တဲဝဲ နလဲၤလီၤန့ၣ် နလဲၤလီၤမ့ၢ်တုၤန့ၣ် ပှၤရဲၣ်န့ၣ်ဒုး နဘၣ်မၤဆိလီၤ တဲဝဲ နမၤဆိဘၣ်နမၤတပ့ၢ်ဘၣ်. နလဲၤလီၤမ့ၢ်တုၤလီၤလံန့ၣ် တဲဝဲ နဒွဲၣ်ထီၣ်မိၢ်ကစၢ်တနၤ တဲဝဲ နဒွဲၣ်ထီၣ်မိၢ်ကစၢ်တနၤန့ၣ် မ့ၢ်ဝံၤဘျီန့ၣ် တဲဝဲ နလဲၤ နလဲၤဒီးလၢညါန့ၣ် တဲဝဲ နလဲၤဒီးလၢညါဘျီဒုး အဝဲန့ၣ်နကထံၣ်ဘၣ်လီၤ တဲဝဲ ကဟဲဒီဒူၣ် ကဟဲဒီကီၢ်လီၤ နဒွဲၣ်ထီၣ်မိၢ်ကစၢ်တနၤဒီး တဲဝဲ နဒွဲၣ်ထီၣ်မိၢ်ကစၢ်တနၤဒီး တဲဝဲ ဖဲန့ၣ်န့ၣ် နကထံၣ်ဘၣ်လီၤ တဲဝဲ နကလဲၤဒီးန့ၣ် ကတုၤလၢစီၤပၤအိၣ်န့ၣ် လိၤလိၤနကန့ၢ်ဘၣ်အဖိမုၣ်န့ၣ် တဲဝဲ အတဟ့ၣ်နၤဘၣ် တဲဝဲ နဒွဲၣ်ထီၣ်ဒီးမိၢ်ကစၢ်ဖဲတနၤဒီး တဲဝဲ နဒွဲၣ်ထီၣ်မိၢ်ကစၢ်တနၤဒီးန့ၣ် နသ့ၣ်ညါဘၣ်လီၤ တဲဝဲ ပၢ်တထံၣ်ညါန့ၣ် မုၢ်ဝါထီၣ်ဒုးကလဲၤလီၤ တထံၣ်ညါန့ၣ် ပၢ်တဘျီညါဒၢးထီၣ်ဝဲဒၣ်ကဘီန့ၣ်သၢ လဲၤထီၣ်လံနၤ လဲၤဘျီဒုးမၤဝဲဒၣ်ပျံၤထးဖးဒိၣ်လၢအပျၢ်30ဘိဒီး ပကၢထီၣ်ဝဲဒီး ထးကိၢ်လိၣ်ဖးဒိၣ်တလိၣ်ဒီး ပလဲၤကၢလီၤဝဲထံဝီၢ်ဝ့ပူၤန့ၣ် ကဝံၤလီၤန့ၣ် ကၢတၢ်အံၤဝဲဒၣ်ကဘီန့ၣ်လီၤ ပှၤဒီးထးကိၢ်လိၣ်ပလီၤတဲာ်လီၤဝဲ တၢ်လီၤဝဲလူ တၢ်နါဝ့ၢ်ပူၤန့ၣ် ပျၢ်ဝံၤဒီးတၢ် တထံၣ်ညါအံၤတဲဝဲလဲၤလီၤပျၢ်ပျံၤတဘိအံၤတဲဝဲ ပှၤတထံၣ်ညါန့ၣ် မၤလၢ စုဒီးစီၤပၤအပျဲၢ်တဒူၣ်ဒီးပလီၤလီၤဝဲန့ၣ် ပလဲၤဖိးလီၤဝဲပျံၤန့ၣ်သု ဝဲလီၤဝဲတထံၣ်န့ၣ် လဲၤလီၤဝဲလၢတၢ်နါကီၢ်န့ၣ် လဲၤလီၤလၢတၢ်နါကီၢ်သးဒီး ပၢ်ဒီးတၢ်လၢအဝဲၢ်သၢဂၤန့ၣ် တၢ်တမံၤဂ့ၤတမံၤ တၢ်ထံၣ်ခဲလၢာ်သ့ၣ်ညါခဲလၢာ်လဲၣ် လဲၤလီၤတုၤလီၤလံ တထံၣ်ညါန့ၣ် ပှၤကၢ်သိးဝဲအဝဲၢ်တဲအီၤန့ၣ် နပျဲၢ်တၢ်အုးလီၤလံဒီး နပျဲၢ်ဘၣ်ဒိၣ်ဝဲဒီးမိၢ်ကစၢ်တနၤနၤ မၤလၢအတဲာ်ပူၤဒီး ဒိၣ်ဝဲဒၣ်ဝဲတတဲ ဒိၣ်ဝဲဒၣ်တတဲဘျီဒီး ပှၤတၢ်နၢဘၣ်ဒီးတကးဒူၣ်န့ၣ်နၤဧၢ တထံၣ်ညါန့ၣ် ပှၤတၢ်နၢဘၣ်ဒီးတကးဒူၣ်ဒီး ပှၤဟူးထီၣ်ဝဲတထံၣ်ကယၢ်ပာ်ယၤ မံဂဲၤနီတဂၤလီၤဝဲလဲၣ် တထံၣ်ညါန့ၣ် ပှၤဟူးထီၣ်ဝဲဒီဒူၣ် ဟူးထီၣ်ဝဲဒီဂီၢ်ဝဲလဲၤဒီးလၢညါတကုာ်ဝဲဝံၤ တထံၣ်ညါန့ၣ် ဝဲကွၢ်ဒ်သူပာ် ဘျဲၣ်ပာ်ဒိၣ်ဝဲထီၣ်ဒီးတဲထီၣ် ဒိၣ်ဝဲထီၣ်ဝဲတဲထီၣ် ဝံၤတထံၣ်ညါန့ၣ် စံၣ်မုၢ်ပြံပြါကယၢ်ပာ်ကိးကဆ့အ့ၣ်နီဖံးဖံးဘၣ်ဘၣ် ကိးဝဲဟးဒူကျိသးတဘၣ်လၢၤဒီး ဝဲလဲၤဘျီဒုတၢ် ဒီးဝဲလဲၤတၢ်ဝဲလၢအံၤ ဒီးလၢပှၤ စီၤပၤဖိမုၣ်ခံဂၤလိာ်ကွဲဒီးတၢ်နါဖိန့ၣ် တၢ်နါ ပှၤ ဖိစီၤပၤဖိမုၣ်ခံဂၤဒုး လိာ်ကွဲဝဲလၢတၢ်ပူၤန့ၣ်သၢ လိာ်ကွဲလၢအတၢ်အိၣ်ဒီးအတၢ်ပျီအတၢ်လိာ်ကွဲလီၤ လိာ်ကွဲလဲၤလိာ်ဒီးအပှၤလၢ တၢ်နါဖိမုၣ်တဂၤန့ၣ် နမၤသ့လၢၤ တၢ်ပနၢဘၣ်မိၢ်ကစၢ်န့ၣ် တၢ်ပလီၤဘှံးဂၤတကဲလံဒီး ဟိၣ်တမုာ်ဂဲၤတမုာ်လီၤဒီး ပကူၣ်ဝဲပြဲဖဲန့ၣ် ပှၤကၠီ ဒီးတၢ်အမ့ၢ်လိာ်ကွဲန့ၣ် တဲဝဲ တၢ်နါစီၤပၤန့ၣ် အဖိမုၣ်လိာ်ကွဲဒီးအဝဲစီၤပၤလၢခိအဖိမုၣ်ခံဂၤန့ၣ် တၢ်နါစီၤပၤဒုန့ၣ် ဆ့ၣ်နီၤကွၢ်လီၤတၢ်ဖဲန့ၣ်လီၤ. ပှၤတၢ်နါစီၤပၤဒုန့ၣ် ဘၣ်ဒီးသးကိၢ်ယဲၢ် ဆ့ၣ်နီၤကွၢ်လီၤတၢ်ဖဲန့ၣ်ဒီး ပထံၣ်ထီၣ်မၤလၢစုဘျီဒုတၢ်ပီၢ်ဆဲးတရူးထီၣ်ဝဲသးန့ၣ် တထံၣ်ညါန့ၣ် အါနပျဲၢ်မၤလၢစုပဒိၣ်ဝဲဒီးနမိၢ်ကစၢ်တတဲဒ် မၤသ့လၢ်တထံၣ်ညါန့ၣ် နပျဲၢ်နတၢ်နါဒုန့ၣ် တဆဲးတရူးသးတမုာ်လၢၤဒီးတၢ်ပကိၢ်ဝဲန့ၣ်ဒီး တဘျီညါန့ၣ်တၢ် ဒီးနမၤက့ၤသ့နမၤက့ၤဘၣ်လၢ တဘျီန့ၣ် နပျဲၢ်မၤလၢစုဒီးပကလၢထီၣ်ဝဲတၢ်နါဖိမုၣ်တဂၤဒီး ကိးထီၣ်ဝဲဒီးစီၤပၤဖိမုၣ်ခံဂၤဒီးပဟးက့ၤဝဲန့ၣ် ဟးက့ၤဘျီဒီးတုၤဖဲပျံၤန့ၣ်ဒီး က့ၤထီၣ်ဝဲပျံၤန့ၣ်သု တဲဝဲစီၤပၤဘျဲၣ်ဒူၣ်န့ၣ် တဲဝဲ သုက့ၤထီၣ်လၢညါ တဲဝဲက့ၤထီၣ်ဟီ သုက့ၤထီၣ်န့ၣ် က့ၤထီၣ်မ့ၢ်ဝံၤန့ၣ် တဲဝဲအံၤန့ၣ် သးဝဲဒၣ်ဒုးသးက့ၤထီၣ်တသ့ဘၣ် တဲဝဲ သးကဖ့ၣ်ထုး သးကထုးပျံၤ တဲဝဲ သးကထုးပျံၤဘျီသုထုးထီၣ်က့ၤသး တဲဝဲ တၢ်ဝဲဖီၣ်ဃာ်ဒီး အဝဲ အတၢ်ပိာ်မုၣ်တဂၤဒီး ပှၤက့ၤထီၣ်လၢဘျီဒုးတၢ် ထံၣ်ညါန့ၣ်ဒီး စီၤပၤဖိမုၣ်အီၤက့ၤထီၣ်, စီၤပၤဖိမုၣ်ခံဂၤန့ၣ် က့ၤထီၣ်ဒီး စီၤပၤပျဲၢ်ဒူၣ်က့ၤထီၣ်, ပှၤက့ၤထီၣ်တုၤလၢာ်လံ, ထံၣ်ညါန့ၣ်ဘျီဒုးဒီး ဝဲထုးဟူးပျံၤဘျီ, ပှၤထုးထီၣ်ကဝဲၤအီၤန့ၣ် ပှၤထုးဘၣ်စ့ဝဲလဲၣ် တၢ်, နထံၣ်တၢ်တုၤကွၢ်တၢ်ဖျါဟူလၢနၤယိၣ် နသ့ၣ်ညါလၢာ်လံ, လၢအပုၢ်တဲညါန့ၣ် ဝဲနါဟူလံ လၢဝဲကၠိထံၣ်လီၤကၠိယဲဒၣ်, ပှၤဘၣ်မၤဝဲ, တဘျီညါန့ၣ်ဒီး နမၤက့ၤသ့လၢၤဝဲလဲၣ် နဘျဲၣ်ထုးဟူးပျံၤဒီး ပှၤထုးဟူးထီၣ်ဘျီဒီး နဘျဲၣ်ဖျိးထီၣ်ဘျီ နဘျဲၣ်ပပၢၢ်ထီၣ်ဝဲထံဂီၢ်ရီၣ်ဒီးပာ်ဝဲဒီးတၢ်နါဖိမုၣ်တဂၤန့ၣ် ပှၤဒီးတၢ်နါဖိမုၣ်ဒီး တၢ်လီၤအဲၣ်လီၤကွံညါန့ၣ် တၢ်လၢဟီၣ်ခိၣ်ချၢန့ၣ် ပှၤဂ့ၤအီၤတနၢၤနီတဂၤဒီး ဝဲပဂ့ၤဒိၣ်န့ၢ်ဝဲလၢပှၤလၢဟီၣ်ခိၣ်ချၢဃံတကပၤန့ၣ်, ပၢ်မ့ၢ်တဘျီညါန့ၣ်ဒုး စီၤပၤတဂၤန့ၣ်သု, စီၤပၤတဂၤန့ၣ် စီၤပၤတဂၤန့ၣ် ဘၣ်ကဲဝဲပှၤမိၢ် ဘၣ်ကဲဝဲပှၤပၢ်ဖဲန့ၣ်, ဘၣ်ဖျီဝဲပှၤဒီပုၢ်ဝဲၢ်လွံၢ်ဂၤန့ၣ်သု, ပှၤဒီပုၢ်ဝဲၢ်လွံၢ်ဂၤန့ၣ် ဒီးတၢ်ထံၣ်တၢ်တုၤန့ၣ် ဒီး န့ၢ်ဝဲဒီးပှၤစီၤပၤဖိမုၣ်လၢတၢတၢတဂၤန့ၣ် ကွၢ်တၢ်ဖျါတဂၤန့ၣ် န့ၢ်ဝဲစီၤပၤလၢခံတဂၤ, ဟူလၢနၢ်န့ၣ် န့ၢ်ဝဲဒီးစီၤပၤတဝ့ၢ်န့ၣ်အဖိမုၣ်, မၤလၢစုန့ၣ် န့ၢ်ဘၣ်ဝဲဒီးတၢ်နါဖိမုၣ်န့ၣ်လီၤ. စီၤပၤတဂၤန့ၣ် ဘၣ်ကဲဝဲထံၣ်တၢ်တုၤ ကွၢ်တၢ်ဖျါ, ဟူလၢနၢ်ဒီးမၤလၢစုအမိၢ်အပၢ်န့ၣ်သု, ဘၣ်ကဲဝဲပှၤမိၢ်ပှၤပၢ်, ဒီးတၢ်ဖျီဝဲဒီးအဖိမုၣ်တဂၤက့ၤဒီးတၢ် ဟူလၢနၢ်န့ၣ် န့ၢ်ဘၣ်ဝဲဒီးအဖိမုၣ်ဒီး အဝဲဘၣ်ကဲပှၤမိၢ်ပှၤပၢ် ဝဲဖျီဝဲပှၤညီဖဲန့ၣ်, ဖျီဝဲပှၤဒီပုၢ်ဝဲၢ်လွံၢ်ဂၤန့ၣ်ဒီး, ဒီးစီၤပၤအဖိမုၣ်လၢဟူလၢဂၤဒီးအဖိမုၣ်, ဝဲပဖျီဝဲဖဲန့ၣ်ဝံၤတဘျီတၢ်ဒီးတၢ် ပှၤလွံၢ်ဂၤန့ၣ်အိၣ်ဒီးဖဲန့ၣ်ဘျီဒီး နလိၣ်ကိၢ်နလိၣ်ဂီၤလၢၤဝဲလဲၣ်, တၢ်ထံၣ်တၢ်တုၤကွၢ်တၢ်ဖျါ ဟူလၢနၢ်မၤလၢစုတဲာ်တဲာ်ဒီးဝဲန့ၣ်, တဘျီညါန့ၣ် အိၣ်ဝဲဖဲစီၤပၤအိၣ်ဖဲန့ၣ်လီၤ. ဒီးအိၣ်မုာ်အိၣ်ခုၣ်အိၣ်ဘီၣ်အိၣ်ညီဘၣ်က့ၤဝဲဖဲန့ၣ်, ဒီးတဘျီညါန့ၣ် တၢ်မၤက့ၤဝဲဒ်လဲၣ် ထီၣ်ဖိနိလံၤ အဖိအိၣ်ဝံၤအလံၤအိၣ် တစိၤဝံၤတစိၤဘျီဒီး အိၣ်ဝဲမုာ်မုာ် အိၣ်မုာ်ဆိးပၢၤ တဘျီညါန့ၣ်ဘျီဒီး ပကတၢၢ်ဖဲန့ၣ် ကွံာ်လၢ တၢ်ဘျုးဒိၣ်မးလီၤ ပှၤဒိကနၣ်တၢ်ဖိသ့ၣ်ဧၢ, ယွၤဆိၣ်ဂ့ၤသုကိးဂၤဒဲး, bye bye.